နံၤညါအံၤ ပကစးမၤလိဘၣ်ဃးဒီးတၢ်ဂ့ၢ်ခိၣ်တီလၢမ့ၢ်ဝဲဒၣ်တၢ်ပာ်ထီၣ်ထီသးဒီးတၢ်ဆီၣ်လီၤသး, ကမ့ၢ်ဝဲဒၣ်လွံၢ်ခါတခါ, သုက့ၤကနၣ်အံၤလၢအပူၤကွံာ်ဖဲမဟါ ပက့ၤဒုးသ့ၣ်နီၣ်လီၤက့ၤသးတဒိၣ်တဆံးနီၤ, ပတဲဘၣ်ဃးဒီး ကစၢ်ယွၤ ထုးထီၣ်ဝဲဒၣ်တၢ်သိၣ်တၢ်သီဒီးပာ်အၢပာ်ကျၢၤဝဲဒၣ်တၢ်ဘျၢလၢမ့ၢ်ဝဲဒၣ် ပှၤလၢပာ်ထီၣ်ထီသးန့ၣ် ကဘၣ်တၢ်ဆီၣ်လီၤ, ပှၤလၢဆီၣ်လီၤသးန့ၣ် ကဘၣ်တၢ်ပာ်ထီၣ်ထီ ဒီးကစၢ်ယွၤပာ်ဂၢၢ်ပာ်ကျၢၤဝဲလံ. ဒီးပထံၣ်ဝဲဒၣ်လၢကစၢ်ယွၤတၢ်ဘျၢတၢ်သိၣ်တၢ်သီဝဲန့ၣ် မၤတၢ် ဆိကတၢၢ်တဘျီလၢလံာ်စီဆှံပူၤလၢပထံၣ်န့ၣ် ဖဲမုၣ်ကီၤလံၢ် တဘျီဃီမံၤလၢ Lucifer အဝဲအဲၣ်ဒိးပာ်ထီၣ်ထီသး စိာ်ကဖီထီၣ်သး, ဒီးပထံၣ်လၢမုၣ်ကီၤလံၢ်န့ၣ်လီၤတဲာ်နီၤ, ဘၣ်တၢ်ဟီလီၤတဲာ်ဝံၤအီၤ ဃုာ်ဒီး မူခိၣ်ကလူးလၢပိာ်ထီၣ်အခံဒုန့ၣ်နီၤ ဟဲက့ၤလီၤတဲာ်ပိာ်အဝဲသ့ၣ် ပိာ်မုၣ်ကီၤလံၢ်အခံလၢာ်ကၠီလီၤ. ပထံၣ်ဝဲဒၣ်လၢကစၢ်ယွၤ တၢ်သိၣ်တၢ်သီတၢ်ဘျၢဝဲန့ၣ်န့ၣ် မၤတၢ်ဖဲဖဲန့ၣ် လၢလံာ်စီဆှံပူၤဆိကတၢၢ်တဘျီ ဒီးပအိၣ်မူမုၢ်မဆါတနံၤညါအံၤ တနံၤဘၣ်တနံၤဒၣ်လဲာ် ပာ်သူၣ်ပာ်သးလၢကစၢ်ယွၤ တၢ်သိၣ်တၢ်သီဝဲန့ၣ်န့ၣ် မၤတၢ်လၢပတၢ်အိၣ်မူပူၤ, ပသ့ၣ်ညါလီၤသးဂ့ၤ တသ့ၣ်ညါလီၤသးဂ့ၤ, ပနာ်ဂ့ၤတနာ်ဂ့ၤ, ပမၤတသ့နီတမံၤဘၣ်မနုၤလဲၣ် ကစၢ်ယွၤန့ၣ်န့ၣ် ပာ်ဂၢၢ်ပာ်ကျၢၤဝဲဒၣ်တၢ်ဘျၢကန့ၣ်လံ, မ့ၢ်ဝဲဒၣ်တၢ်ဘၣ်တ့ကစၢ်, ဒီးထီဘိထီဘိန့ၣ် ကစၢ်ယွၤန့ၣ် ကစိာ်ကဖီထီၣ်ဝဲဒၣ် အဝဲအဲၣ်စိာ်ကဖီဒၣ်တၢ်လၢအဖုၣ်, တၢ်လၢအဖုၣ်ကတၢၢ် တၢ်လၢအဖျါလၢအဖုၣ် တၢ်လၢအဖျါလၢအလုၢ်အပှ့ၤ, ညီနုၢ်ဟီၣ်ခိၣ်မဲာ်ချံတၢ်ထံၣ်မ့ၢ်ထံၣ်လၢတၢ်ဝဲအံၤ အလုၢ်အပှ့ၤတအိၣ်ဘၣ်န့ၣ် ကစၢ်ယွၤထံၣ်လၢအလုၢ်အပှ့ၤအိၣ်, သုသ့ၣ်နီၣ်ဘၣ်ဒဲးလၢ စီၤလါစရူး, စီၤလါစရူးဒီး ပှၤကဲဒိၣ်တဂၤန့ၣ်, စီၤလါစရူးန့ၣ် လၢမဲာ်ချံဟီၣ်ခိၣ်တၢ်ထံၣ်န့ၣ် ကဲလီၤပှၤအိၣ်လီၤလၢကျဲကပၤ, အိၣ်ဒီးပူၤလီၢ်ခီၣ်လီၢ်, ဃ့အီၣ်တၢ်လၢတြဲၤကပၤ, ဟီၣ်ခိၣ်ဖိ မဲာ်ချံန့ၣ် တပီၢ်ပာ်လုၢ်ပာ်ပှ့ၤအါဘၣ်. ညီနုၢ်ဟီၣ်ခိၣ်ဖိမဲာ်ချံန့ၣ် ပာ်လုၢ်ပာ်ပှ့ၤဆိလၢပှၤလၢအကဲဒိၣ် ပှၤလၢဖျိကၠိထီ ပှၤလၢဒိၣ်တၢ်ဂ့ၤ, နမ့ၢ်ဒိၣ်တၢ်ဂ့ၤမး ယက့ၤ ယကလဲၤတီဆၢနၤ ယကရ့ဒီးနၤ, ညီနုၢ်ဟီၣ်ခိၣ်န့ၣ် အဝဲကွၢ်ဆိလၢလဲၣ်န့ၣ် ပှၤလၢကျိၣ်အိၣ်စ့အိၣ် ပှၤလၢကဲဒိၣ် ပှၤလၢဖျိကၠိထီ ပှၤပဒိၣ်ပပှၢ်မတၤ, ဒီးပှၤလၢပှၤပတီၢ်မုၢ်ဖိဖီၣ်ပယၤန့ၣ် ပှၤဟီၣ်ခိၣ်ဖိမဲာ်ချံန့ၣ် တပီၢ်လဲၤဃီၤအါဘၣ်. ဘၣ်ဆၣ်ဒီး ကစၢ်ယွၤန့ၣ် တထံၣ်တၢ်ဒ်န့ၣ်ဘၣ်. ဟီၣ်ခိၣ်တၢ်ထံၣ်ဒီးကစၢ်ယွၤတၢ်ထံၣ်န့ၣ် အထီဒါလိာ်သး, စီၤလါစရူးန့ၣ် တၢ်တပာ်လုၢ်ဟီၣ်ခိၣ်တထံၣ်အီၤလၢအရ့ဒိၣ်ထဲန့ၣ်ဘၣ်, တပာ်လုၢ်ပာ်ပှ့ၤထဲန့ၣ်ဘၣ်. ဘၣ်ဆၣ်ဒီး ပဖးအဂ့ၢ်န့ၣ်နီၤ အသံဝံၤလီၢ်ခံန့ၣ်န့ၣ် ကစၢ်ယွၤဆှၢလီၤမူခိၣ်ကလူးခံဂၤ ဟဲ escort နီၤ ဟဲက့ၤ ခိၣ်နၢ်ဒ်သိးနမ့ၢ်ထံၣ်ဝဲဒၣ်ခိၣ်နၢ်ပဒိၣ်ပပှၢ်ဖဲမ့ၢ်ဟးန့ၣ် ညီနုၢ် အပျဲၢ်ဘၣ်ဂာ်ဃီၤအီၤခံဂၤခံဂၤလၢကပၤဒၣ်နီၤ. ဒီးစီၤလါစရူးပှၤတဂၤအံၤန့ၣ် ဟီၣ်ခိၣ်တပာ်လုၢ်ပာ်ပှ့ၤတဲန့ၣ် ဘၣ်ဆၣ်ဒီးကစၢ်ယွၤန့ၣ် အအဲၣ် အမ့ၢ်ကစၢ်လၢအဲၣ်စိာ်ကဖီထီၣ်တၢ်လၢအဖုၣ်, ပဘၣ်မၤလိန့ၢ်တၢ်ဝဲန့ၣ်. အဃိန့ၣ် ပကဲကစၢ်ယွၤဖိလံၤန့ၣ် ပဘၣ်မၤလိတၢ်ဆီၣ်လီၤသး. ကစၢ်ယွၤန့ၣ် အဲၣ်ဝဲဒၣ်တၢ်ဆီၣ်လီၤသး, ကစၢ်ယွၤသးဟ့ဝဲဒၣ်တၢ်ပာ်ထီၣ်ထီသး, ဒီးစးထီၣ်မၤလိနီၤ တၢ်လၢကစၢ်ယွၤပာ်လုၢ်ပာ်ပှ့ၤဝဲ ပအဲၣ်ဒိးပာ်လုၢ်ပာ်ပှ့ၤစ့ၢ်ကီး. စးထီၣ်မုၢ်တနံၤညါအံၤ နကတိၤတၢ်ဒီး ပှၤပတီၢ်မုၢ်ဖိဂ့ၤ, ပှၤဖှီၣ်ယာ်ဖိဂ့ၤ, မုၣ်ကမဲဂ့ၤနီၤ, ပှၤလၢတဖျိကၠိဖျိကီၢ်ဂ့ၤနီၤ, စးထီၣ်ပာ်သူၣ်ပာ်သး ပာ်လုၢ်ပာ်ပှ့ၤအါထီၣ် ဘၣ်မနုၤဃိလဲၣ်, ကစၢ်ယွၤပာ်လုၢ်ပာ်ပှ့ၤပှၤဒ်လဲၣ်န့ၣ် နအဲၣ်ဒိးပာ်လုၢ်ပာ်ပှ့ၤယၤန့ၣ်, ကစၢ်ယွၤအဲၣ်ပှၤဟီၣ်ခိၣ်ဖိခဲလၢာ် ဘၣ်ဆၣ်ဒီးကစၢ်ယွၤသးဟ့ဝဲဒၣ်တၢ်ပာ်ထီၣ်ထီသး, ပှၤပတီၢ်မုၢ်ဖိဂ့ၤ, ပှၤကဲဒိၣ်ဂ့ၤ, ပှၤကဲဒိၣ်န့ၣ်ဆီၣ်လီၤသးသ့လီၤ, အိၣ်မူလၢတၢ်ဆီၣ်လီၤသးသ့လီၤ, မ့ၢ်ယၤနီၤ, ပာ်လုၢ်ပာ်ပှ့ၤလိာ်သး ဒီးဘၣ်စးထီၣ်သ့ၣ်ညါဒၣ်ကစၢ်ယွၤတၢ်ပာ်လုၢ်ပာ်ပှ့ၤယဲလဲၣ်. အဃိန့ၣ် စီၤလါစရူးတဂၤအံၤန့ၣ် ကစၢ်ဆှၢလီၤမူခိၣ်လူၤခံဂၤ က့ၤထီၣ် escort လီၤ, က့ၤထီၣ်ဂၤ က့ၤထီၣ်, ဒီးက့ၤထီၣ်ဘၣ်လၢမူခိၣ်ဒီးတကးဘၣ်န့ၣ်န့ၣ် က့ၤအီၣ်ဘၣ်တၢ်လၢလီၢ်ပစိာ် လၢမူခိၣ်စီၤပၤလီၢ်ပစိာ် ကစၢ်ယွၤလီၢ်ပစိာ်နီၤ, လၢကစၢ်ယွၤစိာ်အိၣ်ဖီထီၣ်. အဃိန့ၣ်န့ၣ် တၢ်ဘျၢဝဲန့ၣ် ကစၢ်ယွၤထုးထီၣ်ဝဲလံ ပာ်အၢပာ်ကျၢၤဝဲလံ ဒီးအမၤတၢ်လၢဟီၣ်ခိၣ်ချၢအံၤ, ဒီးတကးဒံးဘၣ်မၤတၢ်လၢဘီမုၢ်လၢပကွၢ်တဖျါဘၣ်, ဒီးတကးဒံးဘၣ်န့ၣ်န့ၣ် တၢ်ဘျၢဝဲန့ၣ် ကအိၣ်ဆီလီၤသးလီၤထူလီၤယိာ်လီၤ. အဝဲန့ၣ်န့ၣ် ဘၣ်ဃးဒီး ကစၢ်ယွၤထုးထီၣ်တၢ်သိၣ်တၢ်သီတၢ်ဘျၢလၢ ပှၤလၢ ပာ်ထီၣ်ထီသးကဘၣ်တၢ်ဆီလီၤ, ပှၤလၢဆီလီၤသးကဘၣ်တၢ်ပာ်ထီၣ်ထီ, ဒီးပကစဲးမၤလိဒံး ကွ့ၢ်ကွ့ၢ် ဘၣ်ဃးဒီးတၢ်ဂ့ၢ်ခိၣ်တီတခါအံၤ, ဒီးဖဲမဟါ ခံခါတခါန့ၣ် ပကဒုးသ့ၣ်နီၣ်လိာ်သး ပမၤလိဘၣ်ဃးဒီးလၢ ဝံအ့စက့လး, ဝံအ့စက့လး ဘၣ်သ့ၣ်သ့ၣ်နီၤလၢပှၤကညီကျိာ်, အန့ၣ် 28 အဆၢဒိၣ် 28 ဖဲန့ၣ် ပမၤလိဘၣ်ဃးဒီးဝံယၡါယၤအခိၣ် 14 ဖဲန့ၣ် ဘၣ်ထွဲဒီး Lucifer ကစၢ်ယွၤတ့လီၤ, ခဲခဲအံၤ တဘျီဃီမံၤလၢ Lucifer နီၤ မုၣ်ကီၤလံၢ်န့ၣ်, ဒီးကစၢ်ယွၤဟ့ၣ်အီၤလီၢ်လၤထီမး, ကစၢ်ယွၤဟ့ၣ်အီၤလီၢ်လၤထီ, ကစၢ်ယွၤတ့လီၤဒိၣ်တၢ်ဃံလၤဒိၣ်မး ဒီးကစၢ်ယွၤဟ့ၣ်အီၤတၢ်ကူၣ်သ့ ဘၣ်သ့ၣ်သ့ၣ် ကစၢ်ယွၤဟ့ၣ်အီၤတၢ်ကူၣ်သ့ဒိၣ်ကတၢၢ်လၢတၢ်ဘၣ်တ့ခဲလၢာ်အကျါ, ဆၢကတီၢ်ဖဲန့ၣ်အခါန့ၣ် ခီဖျိလၢအတၢ်ကူၣ်သ့ဒီးအတၢ်ဃံတၢ်လၤအဃိန့ၣ်န့ၣ်, တၢ်ခံမံၤန့ၣ်န့ၣ် အဝဲ ဆှၢဃီၤက့ၤအီၤလၢပာ်ထီၣ်ထီသး ယၤအံၤ ယဂ့ၤ ယဃံယလၤ ယအိၣ်ဒီးလၤကပီၤ ယပြုၢ်ကပြီၤ, ယတၢ်သ့ၣ်ညါအိၣ် တၢ်နၢ်ပၢၢ်အိၣ် ဘၣ်မနုၤဃိလၢယဘၣ်အိၣ်လၢကစၢ်ယွၤတၢ်ပၢဆှၢဖီလာ်လဲၣ်. ယကဒုးအိၣ်ဒီးယကစၢ်ဘီမုၢ် ယကထိၣ်ယသးဒီးကစၢ်ယွၤ, အဝဲဟဲစးအီၣ်သးညီနုၢ်လၢ အဒိၣ်တၢ်ဂ့ၤ တၢ်ဃံတၢ်လၤ ဒီးတၢ်ကူၣ်သ့, အဃိန့ၣ် ညီနုၢ်လၢကစၢ်ယွၤဘီမုၢ်အပူၤန့ၣ် ပှၤလၢကူၣ်ဘၣ်ကူၣ်သ့ ပှၤလၢအဃံလၤ, ပှၤလၢတူၢ်ဒိၣ်ကီၤဒိၣ်န့ၣ် အကဟဲနုာ်လၢကစၢ်ယွၤဘီမုၢ်န့ၣ်ကီ, ဘၣ်မနုၤဃိလဲၣ်, ခီဖျိလၢအတၢ်သ့ၣ်ညါနၢ်ပၢၢ်အိၣ်အါလံ, နမ့ၢ်လဲၤတဲအီၤဘၣ်ဃးဒီးကစၢ်ယွၤကလုၢ်ကထါန့ၣ် အဝဲကတူၢ်လိာ်ဝဲန့ၣ် အကျဲးစၢးထိၣ်သတြီၤဒံးဝဲဒီး အခိၣ်နူာ်တၢ်နၢ်ပၢၢ်တၢ်ကူၣ်သ့လၢအိၣ်လၢခိၣ်နူာ်ပူၤတခါန့ၣ် ကျဲးစၢးထိၣ်သတြီၤ ထိၣ်သတြီၤ ဘၣ်ဆၣ်ဒီး ကစၢ်ယွၤဘီမုၢ်န့ၣ် မ့ၢ်ဝဲဒၣ်လၢပှၤ သးလီၤဖိသၣ်, ပှၤလၢ တမ့ၢ်သးလီၤဖိသၣ်ဒ်သိး ဟီၣ်သံဟီၣ်ယၢၤ ထံးလီၤခံဆဲးထူခီၣ်နၤဒ်ယွၤတမ့ၢ်ယၤန့ၣ်ဘၣ်. တၢ်လၢ ပှၤလၢလီၤဂာ်ဖိသၣ်ဒ်သိးလၢလံာ်စီဆှံပူၤန့ၣ် အဲၣ်ဒိးတဲခီပညီဒ်သိး တၢ်လၢဖိသၣ်န့ၣ်န့ၣ် အတသံကွၢ်တၢ်ဘၣ်, အတ question တၢ်ဘၣ်, မိၢ်ပၢ်တဲအီၤဒ်လဲၣ်ဒီးကန့ၣ်လီၤ. အဝဲနာ်ဝဲဒၣ်ကန့ၣ်လီၤ. မိၢ်ပၢ် ဖိသၣ်န့ၣ်န့ၣ် ကီ မိၢ်ပၢ်န့ၣ်သ့ၣ်ညါဝဲဖိကိးဂၤဒဲးန့ၣ် အမၤက့ၣ်သးမတၤကအိၣ်လီၤ. ဘၣ်ဆၣ်ဒီး တၢ်တမံၤလၢပှၤဖိသၣ် လီၤဂာ်လိာ်သးကိးဂၤဒဲးန့ၣ် နမ့ၢ်တဲအီၤတၢ်တခါန့ၣ် အတကျဲးစၢးဟဲထိၣ်သတြီၤ ဒီးအတၢ်ကူၣ်ဘၣ်ကူၣ်သ့အတၢ်နီတမံၤဘၣ်. အဝဲနာ်ဝဲဒီးဟံးန့ၢ်ဝဲယကန့ၣ်လိၤလိၤလီၤ. တ ကဘၣ်ဟဲဆိကမိၣ်ထီၣ်တၢ်ပာ်ဖှိၣ်တၢ် ယဲၢ်ပာ်ဖှိၣ်ယဲၢ်နီၤ ဘၣ်ဟဲဆိကမိၣ်အါထီၣ် ဒ်သိးလၢထိၣ်သတြီၤက့ၤဒီးတၢ်သ့ၣ်ညါနၢ်ပၢၢ်ကန့ၣ်တမ့ၢ်ဘၣ်. အဃိန့ၣ် ညီနုၢ်လၢတၢ်အံၤခါန့ၣ်အဃိန့ၣ် ညီနုၢ် ပှၤလၢအိၣ်ဘၣ်အိၣ်ဒီးတၢ်ကူၣ်ဘၣ်ကူၣ်သ့ထီ ဖျိကၠိထီ ပှၤကဲတကလုာ်န့ၣ် ကစၢ်ယွၤအဲၣ်ပှၤကိးဂၤဒဲး ကစၢ်ယွၤအဲၣ်ဘၣ်အီၤစ့ၢ်ကီး ဘၣ်ဆၣ်ဒီး တဘျီတခီၣ်န့ၣ် အဝဲသ့ၣ်တနီၤကျါန့ၣ် ကီလၢကဟဲနုာ်လၢကစၢ်ယွၤဘီမုၢ်ပူၤ ခီဖျိလၢ တ နာ်တၢ်လီၤသိးဖိသၣ်ဘၣ်. ခီဖျိလၢတၢ်ကူၣ်ဘၣ်ကူၣ် ခီဖျိတၢ်ပာ်ထီၣ်ထီသးန့ၣ် တၢ်အိၣ်ဒီးတၢ်ကူၣ်ဘၣ်ကူၣ်သ့မ့ၢ်ဧါ. ဒီး တၢ်ကဲထီၣ်သးန့ၣ် လီၤဂာ်လိာ်သးကန့ၣ် လၢပမၤလိလၢပူၤအံၤဖဲမဟါလၢမုၣ်ကီၤလံၢ်န့ၣ် တဘျီဝဲမံၤလၢ Lucifer န့ၣ် ကစၢ်ယွၤတ့လီၤအီၤဒီး ခီဖျိတၢ်ဃံတၢ်လၤ ခီဖျိလၢတၢ်ကူၣ်ဘၣ်ကူၣ်သ့ လၢအိၣ်ဒီးလီၢ်လၤလၢကစၢ်ယွၤဟ့ၣ်အီၤဂ့ၤမး ထီမး ဘၣ်ဆၣ်ဒီးအဝဲ အဲၣ်ဒိးစိာ်ကဖီထီၣ်ဒံးသးဒံး အဲၣ်ဒိးပာ်ထီၣ်ထီသး တၢ်ဝဲန့ၣ် ခံခါတခါတၢ်လၢပမၤလိ ဒီးတၢ်သၢခါတခါလၢပမၤလိန့ၣ်န့ၣ် ဝံၤလီၢ်ခံ မုၣ်ကီၤလံၢ်လီၤတဲာ်လံ ဘၣ်တၢ်ဟီလီၤတဲာ်အီၤလံ ဘျီဒုန့ၣ် ဘၣ်တၢ်ဆီၣ်လီၤလံ တၢ်ပာ်ထီၣ်ထီသးဒီး လၢကစၢ်ယွၤတ့အီၤဒီးတၢ်ဘၣ်တ့လၢအသီတကလုာ် လၢတတ့ဝဲလၢ ထးထးလၢမူခိၣ်ဘၣ်, တ့လၢတၢ်ဖီလာ်လၢ ဟီၣ်ခိၣ်လိၤသ့ ပာ်ဖျါထီၣ်ဝဲလၢတၢ်ဆီၣ်လီၤသး တၢ်ဘၣ်တ့တကလုာ်အံၤ လၢမ့ၢ်ဝဲဒၣ် ကိးဝဲဒၣ်လၢ Adam, အၤဒၣ်, အၤဒၣ်န့ၣ် အခီပညီပှၤဟီၣ်ခိၣ်ဖိ, ပမ့ၢ်နၤနၤယၤယၤ ပမ့ၢ်ဝဲဒၣ် တၢ်ဘၣ်တ့တကလုာ်ကိးဂၤဒဲး ပမ့ၢ်ဝဲဒၣ်အၤဒၣ်ကလုာ်တၢ်ဘၣ်တ့, ကစၢ်ယွၤတ့လီၤတၢ်ဘၣ်တ့တကလုာ်အံၤ, ဒီး ပမၤလိစ့ၢ်ကီးလၢကစၢ်ယွၤန့ၣ် သးဟ့ဝဲဒၣ်တၢ်ပာ်ထီၣ်ထီသး ကစၢ်ယွၤဟဲလီၤ. နမ့ၢ်ကဲ တၢ်လၢဟီၣ်ခိၣ်ကပံာ်န့ၣ် အဝဲ တဘၣ်တဲလၢ ပတဲလီၤလၢဟီၣ်ခိၣ်ချၢလီၤနီၤ ကၠီလိာ်ကၠီပၤ ပှၤအိၣ်လၢဝ့ၢ်ခူဝ့ၢ်ပူၤလၢကဲဒိၣ် အစ့အိၣ်လၢ million billion ဒိၣ်န့ၣ် နမ့ၢ်ဖီၣ်ကပံာ်ဟဲဖီၣ်ထီၣ်ကလဲာ် ဖီၣ်တမုာ်ဘၣ်တၢ်ဘၣ်အၢဘၣ်အီၤနီၤ. ဘၣ်ဆၣ်ဒီး ကစၢ်ယွၤန့ၣ်ထီန့ၢ်ဒံး ကၠီလိာ်ကၠီပၤ ပှၤတူၢ်ဒိၣ်ကီးဒိၣ်လၢဟီၣ်ခိၣ်ချၢအံၤနီၤ တၢ်ဘၣ်တ့ခဲလၢာ်ကစၢ် ကစၢ်ယွၤလၢ အိၣ်ဒီးအလၤကပီၤနီၤ အလၤကပီၤန့ၣ် ကပီၤ အစီဆှံတပှၢ်တၢၢ်န့ၣ်နီၤ အကပီၤဆူၣ်ဒိးန့ၢ်မုၢ်ဒံး နကွၢ်န့ၣ် တၢ်လၢထူန့ၣ် ပကိးလၢ pure gold ထူလၢအသံအကၤနီၢ်ကီၢ်ကီၢ်လၢတကျဲကျီနီတမံၤဘၣ်န့ၣ် နပာ်လီၤဝဲန့ၣ် အကပီၤယ့ၢ် pure gold မ့မ့ၢ်လၢကစၢ်ယွၤန့ၣ် pure ခီပညီ စီဆှံနီၤ စီဆှံ တပှၢ်တၢၢ်န့ၣ် ကပြုၢ်ကပြီၤဝးဖၠၣ်ခီပညီ ကပီၤဆူၣ်ဒိးန့ၢ်မုၢ်ဒံးဘျီဒုး နတယာ်ဘၣ်လီၤ. ကစၢ်ယွၤန့ၣ်စီဆှံရၣ်နီၤ ဘၣ်ဆၣ်ဒီးအဝဲဟဲလီၤ ဒီးဖီၣ်ကပံာ် ဟဲလီၤန့ၣ် ဟဲလီၤဟဲလီၤန့ၣ်န့ၣ် ပာ်ဖျါထီၣ်တၢ်ဆီၣ်လီၤသးလံ. သုထံၣ်ဝဲဒၣ်ကီၢ်ခိၣ်ကီၢ်နၢ်ကၠီလိာ်ကၠီပၤ ပၢဝဲဒၣ်ဟဲလီၤတုၤလၢ ကဆၢခိၣ်ကလိကျါ အိၣ်ယၤ ဘၣ်သ့ၣ်သ့ၣ်တအိၣ်နၢ်ကၠိဘၣ်. အါတက့ၢ်အိၣ်လၢဝ့ၢ်ပူၤ အိၣ်လၢတၢ်လီၢ်ကဆှဲကဆှီလီၤ. ထဲလီၤကစၢ်ယွၤဟဲလီၤန့ၣ် ပာ်ဖျါတၢ်ဆီၣ်လီၤသး ကစၢ်ယွၤ တ့ဝဲဒၣ်တၢ်ဘၣ်တ့အသီတကလုာ်အံၤ ကစၢ်ယွၤ တၢ်ပံၤခါန့ၣ် ကစၢ်ယွၤဘၣ်တကူးလိာ်သး ပာ်ဖျါထီၣ်တၢ်ဆီၣ်လီၤသး တကးဒံးဘၣ်ကစၢ်ယွၤတကူးလိာ်သး ယီၤဒိၣ်ထီၣ်ဒံး ပာ်ဖျါထီၣ်ဝဲဒၣ်တၢ်ဆီၣ်လီၤသးဒိၣ်ထီၣ်ဒံး လၢကစၢ်ယွၤ ထးခိၣ်လၢစီဆှံ ဒီးတၢ်ဘၣ်တ့လၢအသီတကလုာ်လၢကိးအါဒၣ်လၢဟီၣ်ခိၣ်ကပံာ်လၢတ့ခါအံၤ ထးခိၣ်ကိးထးခိၣ် ခီပညီ ကစၢ်ယွၤအူနုာ်လီၤဝဲဒၣ်အကလံၤ လၢတၢ်ဘၣ်တ့သီတကလုာ်, ဒီးတၢ်ဘၣ်တ့သီလံၤမူထီၣ်, ဒီးကစၢ်ယွၤ အဲၣ်ဒိးမၢဝဲဒၣ်တၢ်ဘၣ်တ့တကလုာ်န့ၣ် မ့ၢ်ဖျါလီၤလၢ တၢ်ပတဲလဲၣ်, တဖျါလၢ တၢ်တ့ထီၣ်လၢမူခိၣ်ဘၣ်နီၤ, တၢ်တ့လီၤလၢဟီၣ်ခိၣ်လီၤ နာ်က့ဟီဒ်န့ၣ် ကစၢ်ယွၤ အဲၣ်ဒိးမၢဒၣ်ပၢတၢ်, ပၢဝဲဒၣ်ဟီၣ်ခိၣ်တဖျၢၣ်အံၤလၢကစၢ်ယွၤခၢၣ်စးအဂီၢ် ပက့ၤတဲသ့ၣ်နီၣ်လိာ်သးဆိပာ်စၢၤပှဲၤပှဲၤ, သုက့ၤကနၣ်အံၤလီၤတံၢ်တခါတခါ, ဒီးတနံၤညါအံၤန့ၣ် တၢ်ခံမံၤလၢ ဘၣ်မနုၤဃိလၢမုၣ်ကီၤလံၢ်န့ၣ် တုၤလၢအထံၣ်ဝဲဒၣ် ကစၢ်ယွၤတၢ်ဘၣ်တ့သီတကလုာ်အံၤ ဒီးကွၢ်ဝဲတမုာ်ဘၣ်, ဘၣ်မနုၤဃိကွၢ်ဝဲတမုာ်ဘၣ်လဲၣ်, တၢ်အိၣ်ခံထံၣ်, တၢ်တထံၣ်န့ၣ်န့ၣ် တၢ်ဘၣ်တ့သီတကလုာ်လၢမ့ၢ်ဒၣ်အၤဒၣ်, မ့ၢ်ဒၣ်ပှၤဟီၣ်ခိၣ်ဖိနၤနၤယၤယၤအံၤန့ၣ် ကစၢ်ယွၤတ့လီၤဝဲ, နမ့ၢ်ဖးလံာ်စီဆှံပူၤန့ၣ် ကစၢ်ယွၤတ့လီၤဒ်အက့ၢ်အဂီၤအသိး အဃိန့ၣ် မုၣ်ကီၤလံၢ်န့ၣ် အဝဲ အကလဲၤမၤကစၢ်ယွၤမတၤမၤတသ့နီတမံၤဘၣ်, ထီၣ်ဝဲတန့ၢ်နီတမံၤဘၣ်, မၤဝဲတနၢၤဘၣ်, မ့ၢ်သ့ၣ်ညါလဲၤမၤန့ၣ် မၤဝဲတနၢၤဘၣ်ဒီး ကဲလီၤ တၢ်ဘၣ်တ့လီၤ, တၢ်ဘၣ်တ့ဆံးဆံးဖိလီၤ, မၤဝဲတသ့နီတမံၤဘၣ်. နတုၤလၢအထံၣ် တၢ်ဘၣ်တ့သီတကလုာ်အံၤ ကစၢ်ယွၤတ့လီၤဒ်သိးအက့ၢ်အဂီၤအသိးလၢ အဝဲအဲၣ်ဒိးလဲၤမၤ, မ့ၢ်လဲၤမၤ မၤနၢၤဘၣ်ဝဲ မၤနးဘၣ်ဝဲန့ၣ် တၢ်ဘၣ်မုၣ်ကီၤလံၢ်အသး မုာ်ဒိၣ်မး, အဝဲကနံၤဖးလဲ အဲၣ်ဒိးနံၤဖးလဲဘၣ်ကစၢ်ယွၤ, ဟ့ၣ်အဒိ နမ့ၢ်ထံၣ်ပှၤတဂၤ အီသံးလၢကျဲကပၤ ဟးနီၤ လီၤဃံလီၤတီတနီၣ်သးဘှီပျဲလၢကျဲကပၤနီၤ, ဖဲနထံၣ်ဒၣ်ဝဲန့ၣ်န့ၣ် မုၣ်ကီၤလံၢ်ကွၢ်န့ၣ် မုၣ်ကီၤလံၢ်နံၤဘၣ်ကစၢ်ယွၤ, ဘၣ်မနုၤဃိလဲၣ်, မုၣ်ကီၤလံၢ်တဲလၢအိၣ် တၢ်ဝဲန့ၣ်န့ၣ် သးမၤဘၣ်ကစၢ်ယွၤလံ, အတူၢ်ဘၣ်လၢအမၤဘၣ်ကစၢ်ယွၤမးနီၤ, မ့ၢ်တဘၣ်ကစၢ်ယွၤ နီၢ်ကစၢ်ဘၣ်နာ်က့ ဘၣ်ကစၢ်ယွၤက့ၢ်အဂီၢ်, အလီၤဂာ်ဒ်သိးပှၤဒီတၢ်အဲၣ်တီခံဂၤ ပာ်အဲၣ်တီဒီး အိၣ်အပိာ်ခွါဂၤ ဟဲဃ့လီၤဖးလၢအပိာ်မုၣ်ဂၤ သးထီၣ်တၢ် သးထီၣ်တၢ်လၢ အဲၣ်ဒိးလဲၤမၤဒၢၣ် တၢ်ပိာ်ခွါန့ၣ် လဲၤမၤ မၤဝဲတသ့နီတမံၤ တၢ်အိၣ်ကီၢ်တဂၤတဘ့ၣ် လၢအဝဲထံၣ်လၢတၢ်ဂီၤတဘ့ၣ်, ထံၣ်လၢတၢ်အဲၣ်တီဂီၤတဘ့ၣ်န့ၣ် လၢသးထီၣ်လၢ ဟံးဒီတဘ့ၣ် ဆဲးပသ့ၣ်တၢ်ဂီၤတဘ့ၣ်န့ၣ် မ့ၢ်အဖီညၣ်ဝဲ, အတူၢ်ဘၣ်လၢအမၤဆါဘၣ်တၢ်အဲၣ်တီခွါအဘ့ၣ်အံၤမး ကွၢ်ဝဲအဂီၤန့ၣ်, မ့တမ့ၢ်ဘၣ်ကွၢ်ဝဲလၢ phone သးထီၣ်ဒီးကွံတဲဖး phone ဖျၢၣ်န့ၣ် အလီၤဂာ်ကကန့ၣ်လီၤ. မုၣ်ကီၤလံၢ်န့ၣ် အထံၣ်ဝဲဒၣ်တၢ်ဘၣ်တ့သီတကလုာ်အံၤ လၢကစၢ်ယွၤတ့လီၤန့ၣ်န့ၣ် ကစၢ်ယွၤတ့သိးအက့ၢ်အဂီၤအဃိန့ၣ်န့ၣ် မုၣ်ကီၤလံၢ်န့ၣ် အဝဲ ကွၢ်ကစၢ်ယွၤတမုာ်ဘၣ် နာ်က့ မၤကစၢ်ယွၤတနၢၤဘၣ်. အဃိန့ၣ် အဝဲဃုကျဲလၢခံဘိဘျီ အမ့ၢ်မၤဘၣ် မၤနၢၤဘၣ်ဝဲဒၣ်တၢ်ဘၣ်တ့အသီတကလုာ်အံၤ လၢမ့ၢ်ဝဲဒၣ်အၤဒၣ် ပှၤဟီၣ်ခိၣ်ဖိနၤနၤယၤယၤအံၤန့ၣ် အတူၢ်ဘၣ်ဝဲလၢအမၤဘၣ်ကစၢ်ယွၤကကန့ၣ် မ့ၢ်မၤဆါဘၣ်ဟီၣ်ခိၣ်ဖိ တူၢ်ဘၣ်လၢအမၤဆါဘၣ်ကစၢ်ယွၤ မုၣ်ကီၤလံၢ်န့ၣ်ကန့ၣ် တၢ်ပာ်ထီၣ်ထီသးအိၣ်ထဲထဲန့ၣ် ခံထံၣ်တထံၣ်န့ၣ် ဘၣ်မနုၤဃိလၢမုၣ်ကီၤလံၢ်ကွၢ်တၢ်ဘၣ်တ့ အသီတကလုာ်တမုာ်ဘၣ်လဲၣ်န့ၣ် ပှၤဟီၣ်ခိၣ်ဖိတမုာ်ဘၣ်လဲၣ်န့ၣ် ခီဖျိလၢကစၢ်ယွၤတ့လီၤ ပှၤဟီၣ်ခိၣ်ဖိအံၤန့ၣ် ဟဲဟံးန့ၢ်က့ၤမုၣ်ကီၤလံၢ်အလီၢ်. အခီပညီလဲၣ်, အခီပညီကစၢ်ယွၤပမၤလိဖဲမဟါန့ၣ် ကစၢ်ယွၤတဲဝဲဒၣ် let them rule ခီပညီပျဲအဝဲသ့ၣ် တမ့ၢ်ပျဲစီၤအၤဒၣ်တဂၤဘၣ်နီၤ, them န့ၣ် အဝဲသ့ၣ်ခီပညီပဝဲဒၣ်ကိးဂၤဒဲးန့ၣ်န့ၣ် ပၢဝဲဒၣ်ဟီၣ်ခိၣ်တဖျၢၣ်အံၤ ပၢဝဲဒၣ်ဟီၣ်ခိၣ်တဖျၢၣ်အံၤလၢကစၢ်ယွၤခၢၣ်စး ကစၢ်ယွၤဟ့ၣ်ပှၤတၢ်စိတၢ်ကမီၤ တၢ်ခွဲးတၢ်ယာ်လၢပကပၢဝဲဒၣ်ဟီၣ်ခိၣ်တဖျၢၣ်အံၤလၢကစၢ်ယွၤခၢၣ်စး, ပမ့ၢ်အိၣ်လၢ နာ်က့ဟီဒီးပကဘၣ်အိၣ်လၢကစၢ်ယွၤတၢ်ပၢဆှၢအဖီလာ်, ပမ့ၢ်အိၣ်လၢကစၢ်ယွၤတၢ်ပၢဆှၢဖီလာ် အိၣ်လၢတၢ်ဒိကနၣ်ကစၢ်ယွၤန့ၣ် ပကပၢဘၣ်ဟီၣ်ခိၣ်တဖျၢၣ်အံၤ ထီဘိလီၤ. ကစၢ်ယွၤပျဲမ့ၢ်ပပၢလၢအခၢၣ်စး, အဃိန့ၣ်မုၣ်ကီၤလံၢ်အဝဲ အဲၣ်ဒိးပၢတၢ်တပၢဘၣ်တၢ်ဘၣ်. ဘၣ်ဆၣ်ဒီး တၢ်ဘၣ်တ့လၢအသီတကလုာ်န့ၣ် ဖျါလီၤလၢကစၢ်ယွၤတ့လီၤလၢဟီၣ်ခိၣ်ကပံာ်လီၤန့ၣ် ကစၢ်ယွၤဒုးပၢတၢ်, ကစၢ်ယွၤဟ့ၣ်အီၤလီၢ်လၤ, မုၣ်ကီၤလံၢ်န့ၣ် အဝဲလီၢ်ကီလီၢ်လၤရၣ်နာ်က့ဟီဒီးတဒိးန့ၢ်ဘၣ်တၢ်ခွဲးတၢ်ယာ်ဝဲန့ၣ်ဘၣ်. အန့ၣ် အဝဲတူၢ်ဘၣ်ဝဲလၢ တၢ်ဘၣ်တ့အသီတကလုာ်န့ၣ် ဟဲဂုာ်န့ၢ်သးလီၢ်, အဃိန့ၣ် အဝဲကွၢ်တန့ၢ်ဘၣ် ကွၢ်တမုာ်ဘၣ် ထီဘိထီဘိန့ၣ် မုၣ်ကီၤလံၢ်န့ၣ် အတမံခဲမံသပ့ၤဘၣ်. အဝဲဃုကျဲဘိဘိ လၢ ကအဲၣ်ဒိးမၤဆါ မၤလီၤဃံၤဝဲဒၣ်ပှၤဟီၣ်ခိၣ်ဖိ, ကစၢ်ယွၤတၢ်ဘၣ်တ့ လၢအၤဒၣ်တကလုာ်အံၤ ခဲခဲအံၤပကဖးသကိးဖဲ 1 မိၤၡ့ခိၣ် 3 ဆၢဖိ 1 တုၤလၢ 6 နီၤ. 1 မိၤၡ့ခိၣ် 3 ဆၢဖိ 1 တုၤလၢ 6. ဒီးတၢ်လၢဂုၢ်န့ၣ်မ့ၢ်ဆၣ်ဖိကီၢ်ဖိ လၢကူၣ်လီတၢ်အသ့ကတၢၢ်လၢယွၤ ကစၢ်ယွၤတ့လီၤန့ၣ်လီၤ. ဒီးဂုၢ်န့ၣ် သံကွၢ်ပိာ်မုၣ်, မ့ၢ်ကစၢ်ယွၤတဲဘၣ်သုသပှၢ်တၢၢ်လၢ သုတဘၣ်အီၣ်သ့ၣ်သၣ်လၢသ့ၣ်တထံးလၢ်လၢ် လၢတၤသၣ်လီၢ်အပူၤန့ၣ်ဧါ. ခဲခဲပကစးမၤလိဘၣ်ဃးဒီး ပကိးလၢ the fall of man နီၤ, ခီပညီ ခဲခဲလၢန့ၣ် ပှၤဟီၣ်ခိၣ်ဖိန့ၣ် လီၤဃံၤလီၤ, လီၤဃံၤဧါ လီၤတဲာ်ဧါ လီၤတီၢ်ဧါ ပကတဲယၤန့ၣ်, မုၣ်ကီၤလံၢ်န့ၣ် တဘျီဃီမံၤလၢ Lucifer လီၤဃံၤဟဲက့ၤလီၤတဲာ်လံ. တၢ်တဘျီညါအံၤနာ်က့ တၢ်ဘၣ်တ့လၢအသီတကလုာ်လၢ man လၢအၤဒၣ်, ကစၢ်ယွၤကိးလၢအၤဒၣ်တကလုာ်န့ၣ် ပှၤဟီၣ်ခိၣ်ဖိတကလုာ်န့ၣ် ကလီၤတဲာ်ယလီၤ. ပကစးမၤလိအလီၤတဲာ်သ့ဒ်လဲၣ်, အလီၤဃံၤသ့ဒ်လဲၣ်, အလီၤတီၢ်လီၤတဲာ်လၢတၢ်ဒဲးဘးအပူၤသ့ဒ်လဲၣ်. ပထံၣ်လၢ မုၣ်ကီၤလံၢ်န့ၣ် ဟဲသူဝဲဒၣ် motivation တၢ်တမံၤဃီလၢမုၣ်ကီၤလံၢ်အသးပူၤအိၣ်ကလဲၣ်, ဒီး လၢတၢ်တထံၣ်န့ၣ်အဃိ မုၣ်ကီၤလံၢ်လီၤတဲာ် ဟဲလီၤတဲာ်ဒၣ်အံၤန့ၣ် မုၣ်ကီၤလံၢ်သူဝဲဒၣ်တၢ်တမံၤဃီန့ၣ်လၢ တၢ်ဘၣ်တ့အသီတကလုာ်လၢပှၤဟီၣ်ခိၣ်ဖိ လၢစီၤအၤဒၣ် နီၢ်အံၤအုဒီးစီၤအၤဒၣ်န့ၣ် သူဝဲဒၣ်တမံၤဃီလီၤ. ပကမၤလိသကိး တထံၣ်န့ၣ် မုၣ်ကီၤလံၢ် အဲၣ်ဒိးမၢဝဲဒၣ် တၢ်ဘၣ်တ့အသီတကလုာ်နီၤ စီၤအၤဒၣ်နီၤ နီၢ်အံၤအုဒီးစီၤအၤဒၣ်န့ၣ် အဲၣ်ဒိးမၢပှၤဟီၣ်ခိၣ်ဖိ သံကွၢ်ဝဲဒၣ်ကစၢ်ယွၤအကလုၢ်. တၢ်လၢသံကွၢ် တၢ်သံကွၢ်မ့ၢ်အိၣ်ထီၣ်လံလီၤန့ၣ် အလဲၤယီလီၤသးဒီးတၢ်သးဒ့ဒီ ဟဲနုာ်လီၤဃုာ်ဖဲဖဲန့ၣ်. အဃိန့ၣ်တထံၣ်န့ၣ်န့ၣ် မုၣ်ကီၤလံၢ် သံကွၢ်ဝဲဒၣ်ပိာ်မုၣ်န့ၣ် နီၢ်အံၤအုန့ၣ် မ့ၢ်ကစၢ်ယွၤတဲဘၣ်သုသပှၢ်တၢၢ်လၢသုတဘၣ်အီၣ်သ့ၣ်သၣ်လၢသ့ၣ်တထံးလၢ်လၢ် လၢတၤသၣ်လီၢ်အပူၤန့ၣ်ဧါ. အါစုအါဘျီ တၢ်ကလုၢ်ကဟဲသီၣ်လၢခိၣ်နူာ်ပူၤ, ကစၢ်ယွၤတဲသု မ့ၢ်နီၢ်ကီၢ်ကီၢ်က့ဧါ လၢနတၢ်ဆူးတၢ်ဆါခါအံၤကဘျါ ကစၢ်ယွၤတဲနၤနီၢ်ကီၢ်ကီၢ်က့ဧါ တၢ်အံၤ, နဒ်ဟ့ၣ်တၢ်ဆံဆဲၣ်ပူတဂၤ နက့ကၢ်လီၤဝဲ, နက့အိၣ်အါထီၣ်သ့ဝဲလဲၣ်. မ့ၢ်နီၢ်ကီၢ်ကီၢ်က့ဧါ, တၢ်သံကွၢ်တၢ်သးဒ့ဒီဟဲနုာ်လီၤအိၣ်န့ၣ်, ဘၣ်ဆၣ်ဒီးပအိၣ်မူလၢဟီၣ်ခိၣ်ချၢအံၤန့ၣ် ပကဘၣ်အိၣ်မူဒ်ကစၢ်ယွၤကလုၢ်တဲဝဲလီၤ. ပနာ်အီၤလီၤ ပကစၢ်သးတၢ်နၢ်ပၢၢ်ခိၣ်နူာ်တၢ်ဆိကမိၣ်ဒၣ်ဝဲတသ့ဘၣ်. ပဘၣ်ကွၢ်လိၤလိၤလၢကစၢ်ယွၤကလုၢ်ကထါတဲဝဲဒ်လဲၣ်ဒီး ပဘၣ်ပိာ်ထီၣ်ဒီးလဲၤဒ်န့ၣ်လီၤ. အဃိန့ၣ် တၢထံၣ်န့ၣ်န့ၣ် မုၣ်ကီၤလံၢ်အဝဲဒၣ် ပတဲလၢတဲလဲၣ်, အဲၣ်ဒိးဝဲဒၣ် မၢပှၤဟီၣ်ခိၣ်ဖိန့ၣ် သံကွၢ်ဝဲဒၣ်ကစၢ်ယွၤကလုၢ် question ဝဲဒၣ်ကစၢ်ယွၤကလုၢ်, ကစၢ်ယွၤကလုၢ်ကထါန့ၣ် မ့ၢ်အမ့ၢ်အတီယၤ, နာ်အီၤသ့ယၤ, တၢထံၣ်, ဒီးတၢ်ဝဲန့ၣ် မုၣ်ကီၤလံၢ်မၤဝဲတုၤမုၢ်မဆါတနံၤညါလီၤ. ပှၤဟီၣ်ခိၣ်ဖိသံကွၢ်ထီၣ်တၢ်အါမး, မ့ၢ်ကဲန့ၣ် ဆီဒီးဆီဒံၣ်မတၤဟဲဆိလီၤ, ဆီမ့ၢ်ဟဲဆိဆီဒံၣ်မး, ဆီဒံၣ်မ့ၢ်ဟဲဆိမတၤလီၤနီၤ, သံကွၢ်တၢ်, သံကွၢ်ထီၣ်သံကွၢ်ထီၣ် ဘၣ်ဆၣ်ဒီးတကွၢ်လိၤလိၤလၢကစၢ်ယွၤကလုၢ်ဘၣ်. ခံထံၣ်တထံၣ်န့ၣ် မုၣ်ကီၤလံၢ်အဲၣ်ဒိးမၢဒၣ်ပှၤဟီၣ်ခိၣ်ဖိန့ၣ် ထံၣ်ကမၣ်ဝဲဒၣ်ကစၢ်ယွၤ လၢမ့ၢ်ဝဲဒၣ်ကစၢ်ယွၤလၢ အတအဲၣ်ပှၤဟီၣ်ခိၣ်ဖိဘၣ်, တမ့ၢ်ကစၢ်ယွၤလၢအသူၣ်ကညီၤသးကညီၤတၢ်ဘၣ်, အအဲၣ်တၢ်ကွံတၢ်ဘၣ်. ပထံၣ်န့ၢ်အီၤဖဲအံၤ ပကစးဖးဆိ, ဆၢဖိ 2 ဒီးဆူညါနီၤ, ခဲအံၤပအိၣ်ဝဲဒၣ်လၢ 1 မိၤၡ့အခိၣ် 3 ဆၢဖိ 2 ဒီးတုၤလၢ 5 ယဆိကမိၣ်နီၤ. ဒီးပိာ်မုၣ်န့ၣ်စံးဆၢအီၤ, သ့အသၣ်လၢကယဲၢ်သ့ၣ်တထံးလၢ်လၢ် လၢတၤသၣ်လီၢ်ပူၤန့ၣ် ပအီၣ်အီၤသ့လီၤ. ဘၣ်ဆၣ်ဒီးသ့ၣ်အိၣ်လၢတၤသၣ်လီၢ်အခၢၣ်သးန့ၣ် ပတအီၣ်ဘၣ်အီၤဘၣ်. ကစၢ်ယွၤတဲပှၤလၢပတဘၣ်အီသ့ၣ်န့ၢ်အသၣ်ဘၣ်. ပတဘၣ်ထိးဒၣ်လဲာ်အီၤဘၣ်. ပမ့ၢ်အီၣ်ဒီးပကသံလီၤ. ဒီးဂုၢ်န့ၣ်စံးဆၢဝဲ, တၢ်န့ၣ်တမ့ၢ်ဘၣ်, သုတသံဘၣ်. ဖဲအဆၢဖိ 5 အံၤကနၣ်မ့ၢ်ထံ, ကစၢ်ယွၤစံးတၢ်ဒ်န့ၣ်မ့ၢ်လၢအဝဲသ့ၣ်ညါလၢ တုၤသုအီၣ်တၤသၣ်န့ၣ်ဒီး သုကလီၤဂာ်ဒီးကစၢ်ယွၤ, ဒီးသုကသ့ၣ်ညါတၢ်ဂ့ၤ ဒီးတၢ်အတဂ့ၤအဃိန့ၣ်လီၤ. အဲၣ်ဒိးတဲကလဲၣ်ဖဲဖဲန့ၣ် မုၣ်ကီၤလံၢ်အဲၣ်ဒိး တၢ အဲၣ်ဒိးမၢပှၤဟီၣ်ခိၣ်ဖိစးထီၣ်သံကွၢ်သးဒ့ဒီသံကွၢ်တၢ်ကစၢ်ယွၤကလုၢ်, ခံလၢပိာ်ထွဲထီၣ်ဝဲဒၣ်လၢ အဲၣ်ဒိးမၢပှၤထံၣ်ကမၣ်အံၤဝဲဒၣ် ကစၢ်ယွၤအ character ကစၢ်ယွၤမ့ၢ်ကစၢ်ယွၤဒ်လဲၣ်. ဖဲန့ၣ် ပဖးဝဲတၢ်တီၤအံၤန့ၣ် ပမ့ၢ်တဲလိၤလိၤန့ၣ်န့ၣ် မုၣ်ကီၤလံၢ်အဲၣ်ဒိးမၢဝဲဒၣ်ပှၤဟီၣ်ခိၣ်ဖိန့ၣ်န့ၣ် နၢ်ပၢၢ်လၢအီ နီၢ်ကီၢ်န့ၣ်ဒၣ် ကစၢ်ယွၤန့ၣ်န့ၣ် အဲၣ်ဒိးမၢလီၤ, အဲၣ်ဒိးဆီၣ်တံၢ်နၤဖဲဖဲ အဲၣ်ဒိးမၢနအိၣ်ဖဲအဖီလာ်ဖဲအံၤဘဲးဘဲးလီၤ. အသ့ၣ်ညါဝဲ နမ့ၢ်အီၣ်တၢ်သၣ်န့ၣ်ဒၣ် နကလီၤဂာ်ဒ်သိးအီၤ, နကသ့ၣ်ညါတၢ်, နတလိၣ်ဘၣ်အီၤလၢၤဘၣ်, တၢ်နကကူၣ်သ့လီၤ နကသ့ၣ်ညါတၢ်. ကစၢ်ယွၤန့ၣ် အဲၣ်ဒိးမၢနအိၣ်လီၤဖဲ level အပတီၢ်ဖဲဖဲလီၤ. တအဲၣ်ဒိးမၢနသုးထီၣ်ဒီးပတီၢ်တပတီၢ်တပတီၢ်တပတီၢ်ဘၣ်. အဝဲအဲၣ်ဒိး အဝဲ ဒုးထံၣ်ကမၣ်ဝဲဒၣ်ပှၤဟီၣ်ခိၣ်ဖိလၢကစၢ်ယွၤန့ၣ်မ့ၢ်ဂ့ၤ, ကစၢ်ယွၤလၢ တမ့ၢ်ကစၢ်ယွၤလၢအဲၣ်ပှၤဟီၣ်ခိၣ်ဖိဘၣ်. အနီၢ်ကီၢ်ဒၣ် နကွၢ်ဟီၣ်ခိၣ်ဝးဝးဒၣ် ဖျါထဲကစၢ်ယွၤတၢ်အဲၣ်လီၤဒီး နအီၣ် ယအီၣ် တနံၤညါ ယအီၣ်ဝဲဒၣ်တကွံသၣ်တဖျၢၣ် ယအီၣ်ဝဲဒၣ် ယမါဖီဝဲဒၣ်တကိးသၣ်ဖီန့ၣ်, တကိးသၣ်လၢအဒိၣ်ထီၣ်ခါန့ၣ် လုာ်လုာ်ခါန့ၣ် ပဝ့ၤအီၣ်ဒ်သိး မိၢ်အံၤတိၢ်န့ၣ် အီၣ်ခီခီပှၢ် အီၣ်မ့ၤလၢအါမး အီၣ်ဝံၣ်မးနီၤ တကိးသၣ်ဖီဒီး ယအီၣ်ဘဲမး, ယအီၣ်ခီခီ ယသ့ၣ်နီၣ်ထီၣ်ကစၢ်ယွၤအတၢ်အဲၣ် ကစၢ်ယွၤတ့လီၤန့ၢ်ပှၤ တကိးသၣ်တကလုာ်ဝဲ ယအီၣ်ဖးဝံၣ်ညါ, အဃိန့ၣ် နကွၢ်ကစၢ်ယွၤတ့လီၤန့ၢ်ပှၤ တၢ်အီၣ်တၢ်အီကလုာ်ကလုာ်, တတ့ထဲတၢ်အီၣ်လီၤလၢအဟီတခါဘၣ်, တ့ဃုာ်ဒီးဝံၣ်သိတခါက့ၤ အဆၢတခါက့ၤ အဆံၣ်တခါက့ၤ, ပှၤတနီၤအီၣ်ဘဲလၢအခါအဲၣ်ကဲးကဲးတခါက့ၤ, ဒီးတၢ်သူတၢ်သၣ်ကလုာ်ကလုာ်, တၢ်အီၣ်တၢ်အီကလုာ်ကလုာ်, တ့လီၤဆၣ်ဖိကီၢ်ဖိ နကွၢ်ဘၣ်နမဲာ်မုာ်ဒိၣ်မး, လၢပဒၢးသၣ်မံညီၤဖိတဒုအိၣ် အိၣ်လွံၢ်ဒု ကစၢ်ယွၤတၢ်ဘၣ်တ့ နကွၢ်ဘၣ်နမဲာ်မုာ်, ဘၣ်နသးမုာ်, ကစၢ်ယွၤဟ့ၣ်လီၤနၤဟံၣ်ဖိဃီဖိ, နဖိ ဆံးလံဆံး နလဲၤမၤတၢ်လီၤပှံၤဟဲက့ၤတုၤ နဟဲစံၣ်ဃီလၢနအိၣ်နကၠီထီၣ် ဒီး နတူၢ်ဘၣ်နသးမုာ်, ကစၢ်ယွၤတၢ်အဲၣ်လဲၤလဲၤလီၤန့ၣ် မ့ၢ်တၢ်ဟ့ၣ် မ့ၢ်ဝဲဒၣ်တၢ်ဟ့ၣ်ဟဲလၢကစၢ်ယွၤလဲၤလဲၤလီၤနီၤ. နအိၣ်တဂၤ နဘၣ်ဒိအီၣ်လီၤမးမးကိးနံၤဒဲးလီၤ ကစၢ်ယွၤဟ့ၣ်လီၤ နမါ နကကဲထီၣ်တၢ်မၤစၢၤလၢနဂီၢ်, ဖီဖီစၢၤနၤဒၣ်, တၢ်ခဲလၢာ်လၢထီၣ်ပှဲၤထီၣ်, ကစၢ်ယွၤတၢ်အဲၣ်လဲၤလဲၤလီၤ. နဂံၢ်ထီၣ်ကစၢ်ယွၤတၢ်အဲၣ်တလၢာ်လၢၤဘၣ်. ကစၢ်ယွၤ, နကွၢ်လီၤတၢ်မုၢ်တၢ်ဘိနီၤ, နကွၢ်ဆၣ်ကွၢ်ကလံၤ ကွၢ်ညၣ်ကွၢ်ထိၣ်ဖိလံၣ်ဖိနီၤ, လီၣ်ဖျါထဲကစၢ်ယွၤတၢ်အဲၣ်လဲၤလဲၤလီၤ. မူခိၣ်စူၤထံလၢဟဲစူၤလီၤ ကစၢ်ယွၤတၢ်အဲၣ်လီၤ. နတလိၣ်ဘၣ်လဲၤဒၢၣ်ထံဘၣ်, တၢ်ခဲလၢာ်ဟဲမဲထီၣ်လၢအဆၢကတီၢ်, ပှၢ်ဒီဘ့ၣ်နလဲၤဒၢၣ်ထံဒီး ထံစဲးဒၢတဖျၢၣ်ခံဖျၢၣ် နဟဲလူလီၤနဂဲၤတကဲဘၣ်. တၢ်ဝဲန့ၣ်ကစၢ်ယွၤတၢ်အဲၣ်နီၤ, နမ့ၢ်ကွၢ်တထံၣ်န့ၣ် ကစၢ်ယွၤတၢ်အဲၣ်, နာ်က့နမ့ၢ်တကွၢ်, နမ့ၢ်ဟဲက့ၤဃၣ်ခိၣ်လၢမုၣ်ကီၤလံၢ်ဒိးထုတပၤလၢမုၣ်ကီၤလံၢ် ဟဲကတိၤလၢကဲကဲတပၤန့ၣ် ဒုး နပိာ်ကမၣ်ဘၣ်မုၣ်ကီၤလံၢ်ခံသ့ၣ်နီၤ, ဒ်သိးတၢ်ကဲထီၣ်သးဖဲဖဲန့ၣ်, ဖဲတဲဒၣ် ကစၢ်ယွၤသ့ၣ်ညါဝဲ, နမ့ၢ်အီၣ်န့ၣ်ဒၣ် နတသံဘၣ်, နမ့ၢ်အီၣ်န့ၣ်န့ၣ် နကလီၤဂာ်ဒ်သိးအီၤ ကဲကဲန့ၣ်, ခီပညီ အဲၣ်ဒိးမၤဖျါဒ်သိးလၢကစၢ်ယွၤန့ၣ် အဲၣ်ဒိးမၢဝဲဒၣ် နီၢ်အုဒီးစီၤအၤဒၣ်န့ၣ် အိၣ်ဒံးလီၤ အပတီၢ်ဖဲဖဲလီၤ. နီၢ်ကီၢ်န့ၣ် နီၢ်အုဒီးစီၤအၤဒၣ်န့ၣ် မ့ၢ်အဲၣ်ဒိးသုးထီၣ်ပတီၢ်တပတီၢ်တပတီၢ်န့ၣ်ဒ် တုၤဒၣ်လဲာ်လၢလီၤဒ်သိးကစၢ်ယွၤ, ကစၢ်ယွၤန့ၣ်န့ၣ် တမ့ၢ်ကစၢ်ယွၤလၢအအဲၣ်နၤဘၣ်, အဲၣ်ဒိးဆီၣ်တံၢ်နၤဖဲဘဲးဘဲး တဲမ့ၢ်နသုးထီၣ်နပတီၢ်နပတီၢ်ဘၣ်နီၤ. ဒီးယနာ်လၢ မုၣ်ကီၤလံၢ်န့ၣ် အလဲၤသူဝဲဒၣ်တၢ်ခါအံၤတမံၤဃီလၢမူခိၣ်ကျိၤလၢဟဲလီၤတဲာ်ပိာ်အခံ သၢပူတပူန့ၣ် ကဘၣ်လဲၤမၤတမံၤဃီလီၤ. အဝဲန့ၣ်န့ၣ် ခံထံၣ်တထံၣ်, ဒီးသၢထံၣ်တထံၣ်န့ၣ် မုၣ်ကီၤလံၢ် ဖျါလီၤသိးဟ့ၣ်ဝဲ တၢ်ခွဲးတၢ်ယာ်, နီၢ်ကီၢ်ဒ်ဟ့ၣ်တၢ်ခွဲးတၢ်ယာ်တသ့နီတမံၤန့ၣ် ဖျါလီၤလၢ အိးထီၣ်တြဲၤဟ့ၣ်တၢ်ခွဲးတၢ်ယာ်လီၤဒ်သိးလၢ နလီၤဂာ်ဒ်သိးကစၢ်ယွၤသ့, နလီၤဂာ်ထဲသိးကစၢ်ယွၤသ့, တၢ်ဖဲဖဲတဲဝဲဒၣ် ကစၢ်ယွၤစံးတၢ်ဒ်န့ၣ်မ့ၢ်လၢအဝဲသ့ၣ်ညါဝဲလၢ တုၤသုအီၣ်တၢ်သၣ်န့ၣ်ဒီး သုကလီၤဂာ်ဒီးကစၢ်ယွၤ ဒီးသုကသ့ၣ်ညါတၢ်ဂ့ၤဒီးတၢ်တဂ့ၤနီၤ. သုခီပညီ သုကသ့ၣ်ညါထီၣ်တၢ်, တၢ်ကူၣ်ဘၣ်ကူၣ်သ့ကအါထီၣ် သုကသ့ၣ်ညါအါထီၣ်တၢ်တုၤဒၣ်လဲာ် နတလိၣ်ဘၣ်ကစၢ်ယွၤလၢၤဘၣ်, နလီၤဂာ်ဒ်သိးကစၢ်ယွၤသ့နီၤ. ဒီး တၢ်တထံၣ်န့ၣ် လၢအဒုးလီၤတဲာ်ဝဲဒၣ်မုၣ်ကီၤလံၢ်လၢမူခိၣ်န့ၣ် တၢ်တထံၣ်လီၤ. မုၣ်ကီၤလံၢ်န့ၣ်န့ၣ် အဲၣ်ဒိးလီၤဂာ်ဒ်သိးကစၢ်ယွၤနီၤ. ပမၤလိ ဖဲဝံယၡါယၤအခိၣ် 14 ဆၢဖိ 14 န့ၣ်, နစံးတ့ၢ်လၢ နကလဲၤထီၣ်ဆူတၢ်အၢတဖၣ်အဒီခိၣ်ဒ်သိးနကလီၤဂာ်ဒီးသ့တၢ်လၢာ်တဂၤန့ၣ်လီၤ. လၢကလီၤဝါကျိာ်န့ၣ် မုၣ်ကီၤလံၢ်စံးဝဲဒၣ်ကလဲၣ်, ဖဲန့ၣ်ခါန့ၣ်နီၤ တဟဲလီၤတဲာ်ဒံးဘၣ်ဖဲန့ၣ်ခါ I will make myself like the Most High. ယက ကဲထီၣ်လီၤဂာ်ဒ်သိး သ့တၢ်လၢာ်ကစၢ်, တၢ်ထီကတၢၢ်ကစၢ်, အဝဲအဲၣ်ဒိးလီၤဂာ်ဒ်သိးကစၢ်ယွၤ, အန့ၣ်လီၤဒုးဟဲလီၤတဲာ်ဝဲန့ၣ်, တၢ်ကစၢ်ယွၤတၢ်ဘျၢအိၣ်ပာ်စၢၤလံဒီး ပှၤလၢပာ်ထီၣ်ထီသးကဘၣ်တၢ်ဆီလီၤ, ပှၤလၢဆီလီၤသးကဘၣ်တၢ်ပာ်ထီၣ်ထီ. အဃိန့ၣ်န့ၣ် ဖဲအံၤန့ၣ် မုၣ်ကီၤလံၢ်တဲဝဲဒၣ်ပှၤဟီၣ်ခိၣ်ဖိလၢ သုမ့ၢ်အီၣ်န့ၣ် သုကလီၤဂာ်ဒ်သိးကစၢ်ယွၤ, သၢထံၣ်တထံၣ်န့ၣ် အဝဲန့ၣ်, အဃိန့ၣ် အန့ၣ်ဘျီဒုး ပမ့ၢ်စဲးဖးဒီးဘျီဒုး ပိာ်မုၣ်န့ၣ်နီၤ ပကဖးလီၤညီခဲခဲယဲနီၤ ဆၢဖိ 6 န့ၣ်နီၤ, 1 မိၤၡ့ ခိၣ် 3 ဆၢဖိ 6 ဒီးပိာ်မုၣ်န့ၣ်ထံၣ်ဝဲလၢသ့ၣ်တထံးန့ၣ်ဃံလၤဝဲဒီးအသၣ်န့ၣ် တၢ်မ့ၢ်အီၣ်ဘၣ်ဒီးကဝံၣ်ဝဲဆံးဒိၣ်လဲၣ်. ဒီးပိာ်မုၣ်န့ၣ်ဆိကမိၣ်ကွၢ်ဝဲလၢ အဝဲမ့ၢ်ကူၣ်သ့ကူၣ်ဘၣ်ထီၣ် ဒီးကမုာ်သူၣ်မုာ်သးဆံးဒိၣ်လဲၣ်န့ၣ်လီၤ. လၢတၢ်န့ၣ်အဃိ အဝဲဟံးန့ၢ်သ့ၣ်သၣ်တနီၤဒီးအီဝဲဒၣ်လီၤ. ဒီးဟ့ၣ်လီၤအဝၤတနီၤဒီးအီဝဲစ့ၢ်ကီး အီဝဲစ့ၢ်ကီးအီဝဲလီၤ. အီဝဲစ့ၢ်ကီးအီဝဲလီၤ. Sorry, အဝဲဒၣ်စ့ၢ်ကီးအီဝဲလီၤ. အဝၤန့ၣ်အီဝဲစ့ၢ်ကီးလီၤ. ခီပညီအီဝဲခံဂၤလၢာ်လီၤ, နီၢ်အုဒီးစီၤအၤဒၣ်န့ၣ်. အဃိန့ၣ်န့ၣ် ခဲခဲလၢဒုးပှၤဟီၣ်ခိၣ်ဖိန့ၣ်န့ၣ် လီၤတဲာ်အံၤလီၤနီၤ, လီၤဃံၤလီၤ, ပကိးလၢ the fall of man နီၤ. ဒီးအလီၤဆိကမိၣ်ယံၤ ဘၣ်မနုၤဃိလဲၣ် မုၣ်ကီၤလံၢ်န့ၣ် သူဝဲဒၣ်တၢ်တမံၤဃီလီၤနီၤ. ဘၣ်မနုၤဃိလၢမုၣ်ကီၤလံၢ် ဟဲလီၤတဲာ်လဲၣ်. တဘျီခါကစၢ်ယွၤပာ်အီၤလီၢ်လၤထီမးဂ့ၤမး နာ်က့ခဲခဲအံၤလီၤတဲာ်ဒီးမံၤဆီလဲလၢမုၣ်ကီၤလံၢ်လဲၣ်န့ၣ် ခီဖျိလၢအအဲၣ်ဒိးလီၤဂာ်ဒ်သိးကစၢ်ယွၤ. ခဲခဲလၢအဝဲသူဝဲတၢ်တမံၤဃီလၢ ကစၢ်ယွၤတၢ်ဘၣ်တ့လၢအသီတဘျုး အကွၢ်ဝဲတမုာ်ဘၣ်. ကစၢ်ယွၤတ့လီၤသိးလၢအက့ၢ်အဂီၤ အဝဲဟဲကူၣ်ထီၣ်ဝဲလၢ ကူၣ်ထီၣ်ဝဲဒ်သိးလၢ တၢ်ဘၣ်တ့အသီတဘျုးလၢမ့ၢ်ပှၤကညီအံၤန့ၣ် ကလီၤဃံၤပိာ်အခံလီၤ, လၢမတၤလီၤ လၢအဲၣ်ဒိးလီၤဂာ်ဒ်သိးကစၢ်ယွၤ. ခဲအံၤ ပကကွၢ်အဝဲဒၣ်တုၤလၢ ခီဖျိလၢပှၤဟီၣ်ခိၣ်ဖိ ဃုထၢလၢတဒိကနၣ်ကစၢ်ယွၤကလုၢ်ဘၣ်, ဒိကနၣ်လၢမုၣ်ကီၤလံၢ်အကလုၢ်အီၤ, ဒီးခီပညီ ပူထီၣ်ဘၣ်ဝဲဒၣ်ကစၢ်ယွၤ. တၢ်နမ့ၢ်တဒိကနၣ်ဘၣ်န့ၣ်န့ၣ် လၢအဂၤတဖျၢၣ်န့ၣ် နပူထီၣ်တၢ်လီၤ. အဃိန့ၣ် တၢ်နွံမံၤ ပကဟဲကွၢ်သကိးနီၤ, တၢ်နွံမံၤ ပမၤလိဖဲမဟါန့ၣ်န့ၣ် ကစၢ်ယွၤတ့လီၤတၢ်ဘၣ်တ့အသီတဘျုးလၢမ့ၢ်လၢအၤဒၣ်နီၤ, လၢမ့ၢ်ဝဲဒၣ်ပှၤဟီၣ်ခိၣ်ဖိအံၤန့ၣ်, တၢ်န့ၣ် တၢ်ပညိၣ်တၢကတၢၢ်တထံၣ်န့ၣ် မ့ၢ်ဝဲဒၣ်ဒ်သိးလၢကရ့လိာ်သးနီၤ. ဖဲမဟါပမၤလိဘၣ်ဃးဒီး ယွၤတ့လီၤအၤဒၣ်နီၤ, လံာ်စီဆှံကွဲးဝဲဒၣ်န့ၣ် ယၤဝ့ၤတ့လီၤဝဲဒၣ်အၤဒၣ်နီၤ, ပထံၣ်အီၤလၢမံၤသကိးမံၤနီၤ, ပဟ့ၣ်အဒိ နီၤ ပှၤတဂၤနမ့ၢ်ကိးလၢ ဟ့ၣ်အဒိယၤနီၤ, နမ့ၢ်ကိးယၤလၢ သရၣ်ဆံး, ဒီးနမ့ၢ်ကိးယၤလၢဆံး, ယမံၤလိာ်ကွဲလၢဆံး မ့ၢ်ယၤနီၤ, နမ့ၢ်ကိးယၤလၢသရၣ်ဆံး ဒီးနမ့ၢ်ကိးယၤဆံး, နတူၢ်ဘၣ်ဘူးဒိၣ်ဖဲလဲၣ်. နတူၢ်ဘၣ်ဘူးလိာ်သးဒိၣ်ဖဲလဲၣ်တဖျၢၣ်လဲၣ်, ဘူးဒိၣ်လၢဆံးဝဲသ့နီၤ, ဆံးဟဲအီၣ်မ့ၤ ဟဲအီၣ်မ့ၤ, မ့တမ့ၢ်ဒီး သရၣ်ဆံးဟဲအီၣ်မ့ၤ ဟဲအီၣ်မ့ၤ, နတူၢ်ဘၣ်ဘူးဒိၣ်ဖဲလဲၣ်, အ relationship တၢ်ရ့လိာ်သးန့ၣ် ဘူးဒိၣ်လၢမံၤတကိးမံၤဝဲသ့နီၤ. အဃိန့ၣ် ပမၤလိလၢဖဲမဟါန့ၣ် ယၤဝ့ၤတ့လီၤဝဲဒၣ်အၤဒၣ်, မံၤသကိးမံၤ, လံာ်စီဆှံမ့ၢ်ကွဲးဖျါလၢသ့တၢ်လၢာ်ကစၢ်, တၢ်ထီကတၢၢ်ကစၢ်တ့လီၤအၤဒၣ်, မ့ၢ်ကွဲးကန့ၣ်ဟီဒီး ကဖျါလီၤဆီဒံးမ့ၢ်ယၤနီၤ, ခဲအံၤဒီး လံာ်စီဆှံကွဲးဒၣ်လၢယွၤတ့လီၤအၤဒၣ်, ယွၤဒီးခီပညီ ယၤဝ့ၤနီၤ, ကစၢ်ယွၤအမံၤ, အ personal အမံၤဒၣ်ဝဲဒီး တၢ်ဘၣ်တ့လၢသီတကလုာ်အမံၤလၢအၤဒၣ်ဒၣ်ဝဲနီၤ. အဃိန့ၣ် ပထံၣ်ဝဲဒၣ်လၢ ကစၢ်ယွၤတၢ်ပညိၣ်အိၣ်ဝဲဒၣ်လၢ အဲၣ်ဒိးရ့လိာ်သး, အိၣ်ဒီးတၢ်ရ့လိာ်သးနီၤ, တၢ်ဘၣ်တ့လၢသီတကလုာ်နီၤ. ဘၣ်ဆၣ်ဒီးခဲခဲအံၤန့ၣ် တၢ်ရ့လိာ်သးဝဲန့ၣ်န့ၣ် လီၤပှီၢ်လံ, တၢ်ရ့လိာ်သးမုာ်လိာ်သးဝဲန့ၣ် လီၤပှီၢ်လံ. ခီဖျိလၢမတၤလဲၣ်, ခီဖျိလၢပှၤဟီၣ်ခိၣ်ဖိဃုထၢလၢ ပူထီၣ်ကစၢ်ယွၤ တဒိကနၣ်ကစၢ်ယွၤဘၣ်, တၢ်ရ့လိာ်သးန့ၣ်န့ၣ် ခွဲးဖးသးလံ. ခီဖျိလၢတၢ်တဒိကနၣ်ဘၣ်, ခီဖျိလၢတၢ်ဒဲးဘး အဝဲဒၣ်ထုးဖးဝဲဒၣ် ပှၤဟီၣ်ခိၣ်ဖိဒီးကစၢ်ယွၤ. လၢတၢ်အံၤခါန့ၣ်အဃိန့ၣ် ပမၤလိဘၣ်လၢ ကစၢ်ယွၤကလုၢ်ကထါပူၤထဲနီၤ, ကစၢ်ယ့ၣ်ၡူးခရံာ်ဟဲဒ်သိးလၢ ခီပညီ reconcile ခီပညီဟဲက့ၤ ပာ်ဖှိၣ်အံၤပှၤ, ဟဲက့ၤထုးဃီၤအံၤပှၤဆူ ကစၢ်ယွၤအအိၣ်, ဟဲက့ၤဒုးဘျးအံၤပှၤဆူ ကစၢ်ယွၤအအိၣ်နီၤ. တၢ်ဝဲန့ၣ်မ့ၢ်ဒၣ်တၢ် သိၣ်လိလၢအဂၤတခါ. အဃိန့ၣ် ခဲအံၤပသ့ၣ်ညါလံ တၢ်ရ့လိာ်မုာ်လိာ်လိာ်သးဒီးပှၤဟီၣ်ခိၣ်ဖိဒီးကစၢ်ယွၤန့ၣ် တၢ်ထုးဖးလံနီၤ, ခွဲးသးလံ, ခီဖျိလၢပှၤဟီၣ်ခိၣ်ဖိဃုထၢလၢ တဒိကနၣ်ကစၢ်ယွၤကလုၢ်ဘၣ်. နီၢ်ကီၢ်ပှၤဟီၣ်ခိၣ်ဖိန့ၣ် အပၢဘၣ်တၢ်ထီဘိလီၤနီၤ, ဟီၣ်ခိၣ်ချၢတဖျၢၣ်အံၤ အမ့ၢ်အိၣ်လၢကစၢ်ယွၤ depend ဝဲဒၣ်လၢကစၢ်ယွၤ, ခီပညီအိၣ်လၢကစၢ်ယွၤတၢ်ပၢဆှၢအဖီလာ်, ကစၢ်ယွၤဟ့ၣ်အီၤတၢ်ခွဲးတၢ်ယာ်တၢ်စိတၢ်ကမီၤလၢပၢဝဲဒၣ်ဟီၣ်ခိၣ်တဖျၢၣ်အံၤ. ဒီးခံထံၣ်တထံၣ်န့ၣ်န့ၣ် ပှၤဟီၣ်ခိၣ်ဖိန့ၣ်န့ၣ် အသးသမူန့ၣ်န့ၣ် ဖုၣ်လီၤယဲ. ပှၤဟီၣ်ခိၣ်ဖိန့ၣ် အလီၤအသးကဲကဲအံၤ, တၢ်လၢ ပှၤဟီၣ်ခိၣ်ဖိန့ၣ်န့ၣ် အလီၤအသးဒၣ်ခဲတဖျၢၣ်, ဒၣ်ခဲန့ၣ်န့ၣ် ပှၤကညီကိးယဲလဲၣ် ယတန့ၢ်ကတီၤဘၣ်ကဲဘၣ်, အလီၤဂာ်ဒၣ်ခဲတဖျၢၣ်, battery, ယိၤကိးဒၣ်လၢ battery, အလီၤအသး battery တဖျၢၣ်, ဒၣ်ခဲတဖျၢၣ်န့ၣ်န့ၣ် အိၣ်ဒီးအ charger တဖျၢၣ်, ဒၣ်ခဲတဖျၢၣ်န့ၣ် မ့ၢ်ဝဲဒၣ်ပှၤဟီၣ်ခိၣ်ဖိ, မ့မ့ၢ်လၢ charger အ source အခီၣ်ထံးခီၣ်ဘိန့ၣ် အိၣ်ဒီး charger တဖျၢၣ်န့ၣ် ဟီဒုန့ၣ်န့ၣ် မ့ၢ်ဝဲဒၣ်ကစၢ်ယွၤ ပဟ့ၣ်အဒိန့ၣ်. အဃိန့ၣ် ဓာတ်ခဲတဖျၢၣ်အံၤန့ၣ်န့ၣ် အမ့ၢ်အိၣ်ကဲဘူးဒီး charger, သုသူဝဲဒၣ် phone လီၤမ့ၢ်ယါနီၤ, phone တဖျၢၣ်န့ၣ် battery မ့ၢ် အမ့ၢ် charge သးနီၤ, နမ့ၢ် charge အီၤဒီး battery နဖျးနုာ်လီၤထီဘိန့ၣ် အတသံနီတဘျီဘၣ်, အ battery အမူထီဘိလီၤ. နာ်က့ အမ့ၢ်ထူၣ်ဖျဲးဒီးအ charger, နမ့ၢ်ထုးထီၣ်က့ၤအ charger လၢဒ်န့ၣ် မ့ၢ်အိၣ်တီၢ်က့ၤလီၤ phone တဖျၢၣ်န့ၣ်လီၤ, မ့ၢ်အိၣ်တီၢ်လီၤဓာတ်ခဲတဖျၢၣ်န့ၣ်လီၤနီၤ, ဓာတ်ခဲလၢအိၣ်လၢ phone အပူၤန့ၣ် မ့ၢ်အိၣ်ခွဲးသးဒီး charger လံဘျီဒ်န့ၣ် အမူဒံးနာ်က့ဟီဒီး ဆၢကတီၢ်ကအိၣ်ဝဲဒၣ်နီၤ, အကတူၢ်ဝဲဒၣ် 1 နွံယၤ, 2 နွံယၤ, 1 လါ, 2 နံၣ် 3 နံၣ်ယၤ နာ်န့ၣ် ဆၢကတီၢ်တုၤဃီၤလၢ အဓာတ်ခဲလၢာ်လၢ အသံလီၤ, အလီၤပံာ်လီၤ. တမံၤဃီလီၤ, ပကဲဒၣ်ကစၢ်ယွၤတၢ်ဘၣ်တ့ ပဘၣ်ထွဲဒီးကစၢ်ယွၤ, ပခီၣ်ထံးခီၣ်ဘိန့ၣ်န့ၣ် ပှၤလၢတ့လီၤပှၤ, ဒီး ပခီၣ်ထံးခီၣ်ဘိန့ၣ်န့ၣ် ခီပညီ တၢ်ခီၣ်ထံးခီၣ်ဘိခဲလၢာ်န့ၣ် ဟဲလၢကစၢ်ယွၤလီၤ. ပမ့ၢ်ကစၢ်ယွၤတၢ်ဘၣ်တ့, ဒီး ခီဖျိပဟီၣ်ခိၣ်ဖိ တဒိကနၣ်ကစၢ်ယွၤ, ဒီးတၢ်ရ့လိာ်မုာ်လိာ်သး ခွဲးသးဖဲဖဲအံၤ, တၢ်ဒုးဘၣ်ဟဲနုာ်လီၤလၢထုးဖးဝဲဒၣ် ပှၤဟီၣ်ခိၣ်ဖိဒီးကစၢ်ယွၤလၢဒ်န့ၣ်န့ၣ် အလီၤအသိး phone တဖျၢၣ်န့ၣ်နီၤ, battery တဖျၢၣ်န့ၣ်န့ၣ် ခွဲးဖးသးဒီး charger ဒီး ယံာ်ထီၣ်ယံာ်ထီၣ်လၢဒုး ခီပညီ စီၤအၤဒၣ်န့ၣ်န့ၣ် အလီၤအသိး battery တဖျၢၣ်န့ၣ် အသးသမူအိၣ်ဒံးဖးယံာ်ဒံးနီၤ, နံၣ်တဘျုးကယၤဒံး နာ်က့တုၤလၢဆၢကတီၢ်တုၤဃီၤလၢဘၣ်လီၤပံာ်လီၤ, ဘၣ်သံလီၤ. အဃိန့ၣ်န့ၣ် ပှၤဟီၣ်ခိၣ်ဖိတၢ်အိၣ်မူန့ၣ် ဖုၣ်လီၤက့ၤ, တၢ်ခံမံၤတမံၤ. တၢ်သၢမံၤတမံၤန့ၣ်န့ၣ် ပစးထီၣ်ထံၣ်လၢတၢ်ဆူးတၢ်ဆါ တၢ်ဆိၣ်က့ဆါ boss နီၤ, စးထီၣ်ဟဲနုာ်လီၤ တၢ် နီၤ ပှၤဘ့ၣ်သွံးကုသွံးထီၣ်ဂ့ၤနီၤ, သးပှၢ်ထီၣ်ဘ့ၣ်သွံးကုသွံးထီၣ်တဆီတဆီ တုၤလၢတၢ်သံ တချုးလၢ ပှၤဟီၣ်ခိၣ်ဖိ မၤကမၣ်တၢ်မၤတၢ်ဒဲးဘးဒံးဘၣ်အခါန့ၣ်န့ၣ် တၢ်ဝဲတအိၣ်ဘၣ်. နာ်က့ခီဖျိလၢ တၢ်ကဲထီၣ်သးကကဲအဃိ တၢ်ဆူးတၢ်ဆါတၢ်နီၤ, လံာ်စီဆှံကိးဝဲဒၣ်လၢ corruption နီၤ, လၢမ့ၢ်ဝဲဒၣ် တၢ်ဆူးတၢ်ဆါ တၢ်ဆိၣ်က့ဆါဘီနီၤ, တၢ်မနုၤမနုၤအံၤ ဟဲပိာ်ထွဲထီၣ်အခံ, ဒီးလွံၢ်ထံၣ်ထံၣ်န့ၣ်န့ၣ် အဝဲဒၣ် တၢ် ပှၤဟီၣ်ခိၣ်ဖိန့ၣ် ကဲထီၣ်ဝဲဒၣ်တၢ်ပီးတၢ်လီတခါလၢ မုၣ်ကီၤလံၢ် ခီပညီဂဲၤဒီးဝဲ မုၣ်ကီၤလံၢ် မၤဆါ နီၤ, မၤနၢၤမၤဆါ မၤတပျုာ်တပျီၤ မၤတပျုာ်တပျီၤဝဲ. ပထံၣ်ဝဲဒၣ်လၢဟီၣ်ခိၣ်ချၢအံၤန့ၣ်န့ၣ် နကွၢ်ဝဲတၢ်အၢတၢ်သီအိၣ်ဒီဒူၣ်လၢဟီၣ်ခိၣ်ချၢအံၤ, ဘၣ်မနုၤဃိလဲၣ် influence ခီပညီ အန့ၣ်န့ၣ် တၢ်အၢတၢ်သီဒူၣ်န့ၣ်န့ၣ် အတဟဲလၢကစၢ်ယွၤဘၣ်, အဟဲဝဲဒၣ်လၢမုၣ်ကီၤလံၢ်. မုၣ်ကီၤလံၢ်န့ၣ် အတဟဲလီၣ်ဖျါထီၣ်သးလိၤလိၤလၢနမဲာ်ညါခဲလၢ ဒဲဝ့ၤဝီၤလိၤနမဲာ်သၣ်ခံထံၣ်သၢထံၣ် နကွၢ်အီၤဖျါယါန့ၣ်ဘၣ်. ခိၣ်နူာ်ဂ့ၤရၣ် အဝဲ influence တၢ်နီၤ ဒုးအိၣ်ထီၣ်တၢ် မတၤမတၤမတၤလၢနကွၢ်ဖျါလီၤမးနီၤ လၢဟီၣ်ခိၣ်ချၢ မုၢ်မဆါတနံၤအံၤ တၢ်အၢတၢ်သီအိၣ်ထဲထဲလဲၣ်. တၢ်ဝဲန့ၣ်န့ၣ် မုၣ်ကီၤလံၢ်န့ၣ်န့ၣ် ပကိးလၢ harassment ကိးလီၤဝဲကိးဒၣ် harassment ကွၢ်ဝဲဒၣ် ကစၢ်ယွၤတၢ်ဘၣ်တ့တကလုာ်နီၤ ကစၢ်ယွၤတ့လၢက့ၢ်ဂီၤန့ၣ် ကွၢ်လၢ အံၤလၢဒုးသး harass ဘၣ်အီၤနီၤ သးဒုးကဲထီၣ်ဘၣ်အီၤလၢပှၤမတၤလီၤ လၢ လီၤဃံၤလၢ အဲၣ်ကျိၣ်အဲၣ်စ့ လီၤဃံၤလၢအဲၣ်ပိာ်မုၣ်ပိာ်မၢၤ လီၤဃံၤလၢအဲၣ်တၢ်စိတၢ်ကမီၤ အဲၣ်ဒိးပၢတၢ်တဂၤလီၤ. လီၤဃံၤလၢ အဝဲဒၣ်ကသံၣ်ကသီမူးဘီး, လီၤဃံၤလၢတၢ်ပာ်ထီထီသး လီၤဃံၤလၢတၢ်ပျံၤတၢ်ဖုး, ဟံၣ်ဖိဃီဖိတဲမုၢ်တဲဖး, မုၣ်ကီၤလံၢ် harass ဝဲဒၣ် တၢ်ဘၣ်တ့အသီတကလုာ်ကဲကဲနီၤ သ့ၣ်နီၣ်ထီၣ်ထီဘိနီၤ ကစၢ်ယွၤန့ၣ် အတ့လီၤဝဲဒၣ်တၢ်ဘၣ်တ့အသီတကလုာ်န့ၣ်လၢ တဘၣ်ကဲကုၢ်ဘၣ် ကဘၣ်ကဲဒၣ်လၢပှၤပၢတၢ်လီၤ. ဘၣ်ဆၣ်ဒီး တၢ် ယဲၢ်မံၤတမံၤန့ၣ်န့ၣ် ပှၤဟီၣ်ခိၣ်ဖိကဲထီၣ်လၢကုၢ်အီၤ, နီၢ်ကီၢ်ပှၤဟီၣ်ခိၣ်ဖိန့ၣ် ကဘၣ်ကဲစီၤပၤ ကစၢ်ယွၤတ့လီၤလၢ ကဘၣ်ပၢတၢ်ဟီၣ်ခိၣ်တဖျၢၣ်အံၤ ကစၢ်ယွၤဟ့ၣ်အီၤတၢ်ခွဲးတၢ်ယာ်တၢ်စိတၢ်ကမီၤလၢပၢဟီၣ်ခိၣ်တဖျၢၣ်အံၤ, နခဲခဲအံၤကဲထီၣ်အံၤလၢ မုၣ်ကီၤလံၢ်အကုၢ်, ကဲထီၣ်အံၤဝဲဒၣ် တၢ်ဆူးတၢ်ဆါအကုၢ်, ကဲထီၣ်ဝဲဒၣ်တၢ်ဒဲးဘးအကုၢ်, မၤတၢ်ဒဲးဘး, တအိၣ်မူလၢ freedom လၢတၢ်သဘျ့အပူၤဘၣ်, ကဲဒၣ်တၢ်ဒဲးဘးအကုၢ်, တအဲၣ်ဒိးမၤဘၣ်မၤ, တအဲၣ်ဒိးကွၢ်ဘၣ်ကွၢ်, တအဲၣ်ဒိးအီၣ်ဘၣ်အီၣ်, လၢပကိးပူၤန့ၣ်န့ၣ် အဝဲ လၢ spirit န့ၣ်န့ၣ် ပသ့ၣ်ညါလီၤ တၢ်ဝဲပတကြၢးမၤဘၣ်, ပတကြၢးတဲဘၣ်, ပတကြၢးအီၣ်ဘၣ်, ပတကြၢးကွၢ်ဘၣ်, ပတကြၢးလဲၤဘၣ်. နာ်က့ဟီဒ်န့ၣ် ပကဲထီၣ်အံၤတၢ်ဒိၣ်အံၤကုၢ် ခီဖျိလၢကဲထီၣ်တၢ်ဒဲးဘးကုၢ်အဃိန့ၣ်န့ၣ် နကွၢ်ဟီၣ်ခိၣ်ချၢတဖျၢၣ်အံၤ အိၣ်ထဲတၢ်ဖှီၣ်တၢ်ယာ် တၢ်ဒုးတၢ်ယၤ တၢ်ဒဲးဘးအီၤဒ်မတၤလီၤ တၢ်အဲၣ်လီၤကစၢ်သး, ခီဖျိပှၤအဲၣ်လီၤကစၢ်သးအါအဃိန့ၣ် တၢ်ဖှီၣ်တၢ်ယာ်အိၣ်ထီၣ်ဝဲန့ၣ် ဆီၣ်တံၢ်မၤနၢၤအီၣ်တၢ်မတၤနီၤ ပှၤမၤနးပှၤလၢနးဒူၣ်နးလဲၤကိၢ် ပှၤလၢအီၣ်ဘၣ်ဒူၣ်အီဘၣ်လဲၤကိၢ်, မ့ၢ်ယၤနီၤ တၢ်ဝဲန့ၣ်ကဲဒၣ်တၢ်ဒဲးဘးအံၤလီၤ. တၢ်အဲၣ်စိအဲၣ်ကမီၤ, တၢ်အဲၣ်ကျိၣ်အဲၣ်စ့ ပှၤဂၤကနးကဖှီၣ်ကတူၢ်, ပှၤဖိမုၣ်ဖိခွါကသံတစးဘၣ် ကစၢ်မ့ၢ်ဘၣ်လုာ်ဘၣ်ဖိးအိၣ်လၢဟံၣ်လၢဃီလၢမုာ်န့ၣ်ဝံၤလီၤ. တၢ်ဒဲးဘးကလီၤန့ၣ် ကဲတၢ်ဒဲးဘးကုၢ်လီၤ တသ့ၣ်ညါလီၤသးဘၣ်. အဃိန့ၣ်န့ၣ် ကဲထီၣ်ဝဲဒၣ်တၢ်ဒဲးဘးအကုၢ်, ဒီးပိာ်ထွဲထီၣ်ဝဲဒၣ် ကဲထီၣ်ဝဲဒၣ်လၢတၢ်ဆိးက့ဆါဘီအကုၢ်, တုၤဒၣ်လဲာ်လၢကဲထီၣ်ဝဲဒၣ်တၢ်သံအကုၢ်, ဒီးဃုမံၤတမံၤ ယဲၢ်ထံၣ်ထံၣ်ဟီဒုန့ၣ်န့ၣ် အဝဲပှၤဟီၣ်ခိၣ်ဖိန့ၣ်န့ၣ် ကဲထီၣ်အံၤလၢကုၢ်အလီၢ်နီၤ, တမ့ၢ်လၢကစၢ်ယွၤတ့လီၤဟီဒီးကဘၣ်ကဲစီၤပၤမ့ၢ်ယၤနီၤ, ကဘၣ်ပၢတၢ်. ဃုမံၤတမံၤဟီဒုန့ၣ်န့ၣ် ကယဲၢ်တၢ်ဘၣ်တ့ခဲလၢာ် လၢပှၤဟီၣ်ခိၣ်ဖိပၢဝဲန့ၣ်န့ၣ် တူၢ်ဘၣ်တၢ်လီၤ. အခီပညီကလဲၣ်, အခီပညီက ယဟ့ၣ်နၤဒိလၢမုၣ်ကီၤလံၢ်န့ၣ် တဘျီမံၤလၢ Lucifer အိၣ်လၢမူခိၣ် အဲၣ်ဒိးပူထီၣ်တၢ် အဲၣ်ဒိးလီၤသိးကစၢ်ယွၤနီၤ, ပာ်ထီၣ်ထီသး. အန့ၣ်ဘျီဒု မုၣ်ကီၤလံၢ်န့ၣ် ဘၣ်တၢ်ဟီလီၤတဲာ်ဝဲလၢ ဟီၣ်ခိၣ်ချၢ ဒီးခဲအံၤဝဲဆီလီၤဘီမုၢ်လၢတၢ်ဖးဖီ ဒီး မုၣ်ကီၤလံၢ်ဘၣ်တၢ်ဟီလီၤနာ်က့ဟီဒုန့ၣ် တၢ်လၢအိၣ်လၢမုၣ်ကီၤလံၢ်အဖီလာ်န့ၣ်မတၤလီၤ, ဆၢထီၣ်ဖဲန့ၣ်ခါန့ၣ် အိၣ်ဝဲဒၣ်မူခိၣ်လူၤသၢပူတပူန့ၣ်, တၢ်လၢအိၣ်လၢမုၣ်ကီၤလံၢ်တၢ်ပၢတၢ်ပြးအဖီလာ် Lucifer တၢ်ပၢတၢ်ပြးအဖီလာ်န့ၣ် အိၣ်ဝဲဒၣ်မုၣ်ကီၤလံၢ်, sorry, အိၣ်ဝဲဒၣ်မူခိၣ်လူၤသၢပူတပူန့ၣ်, မူခိၣ်လူၤသၢပူတပူန့ၣ်က့ ဘၣ်လီၤတဲာ်ပိာ်အခံလီၤ, ဘၣ်တူၢ်ဘၣ်တၢ်ကမၣ်ပိာ်အခံလီၤ. ပိာ်ဝဲဒၣ်မုၣ်ကီၤလံၢ်အခံန့ၣ် ဟဲလီၤတဲာ်လၢကၠီလီၤ. တဒိးန့ၢ်ဘၣ်တၢ်ခွဲးတၢ်ယာ်လၢက့ၤထီၣ်လၢၤဘၣ်. အဃိန့ၣ်တမံၤဃီလီၤ, ကစၢ်ယွၤတ့လီၤဝဲဒၣ်ပှၤဟီၣ်ခိၣ်ဖိလၢ ကပၢဝဲဒၣ်ဟီၣ်ခိၣ်တဖျၢၣ်အံၤ နာ်က့ခီဖျိလၢပှၤဟီၣ်ခိၣ်ဖိမၤကမၣ်တၢ် ပူထီၣ်တၢ်အဃိန့ၣ်န့ၣ် ကယဲၢ်တၢ်လၢပှၤဟီၣ်ခိၣ်ဖိပၢဘၣ်ဝဲ အိၣ်လၢပှၤဟီၣ်ခိၣ်ဖိတၢ်ပၢတၢ်ပြးအဖီလာ်ဟီဒုန့ၣ်န့ၣ် ဘၣ်တူၢ်ပိာ်ဝဲဒၣ် အသရၣ်ခံလီၤ. တၢ်ကစၢ်ယွၤတ့လီၤပှၤဟီၣ်ခိၣ်ဖိလၢကပၢဟီၣ်ခိၣ် ဟ့ၣ်တၢ်ခွဲးတၢ်ယာ်လၢပၢဟီၣ်ခိၣ်တဖျၢၣ်အံၤဒီး ကစၢ်ယွၤ မ့ၢ်တဟဲမၤဆူးပှၤဟီၣ်ခိၣ်ဖိ 24 နၣ်ရံၣ်ပှဲၤပှဲၤနီၢ်ဆိဒီး ကစၢ်ယွၤ မ့ၢ်ပၢလၢကစၢ်ယွၤက့ၤထီၣ် ကစၢ်ယွၤဟဲလီၤတဘျီတဘျီ ဒီးကစၢ်ယွၤပာ်တီၢ်အကလုၢ် 24 နၣ်ရံၣ်န့ၣ်န့ၣ် ကစၢ်ယွၤမ့ၢ်တအိၣ် 24 နၣ်ရံၣ် ကဲဘူးဒီးနာ်က့န့ၣ်န့ၣ် မဲာ်သကိးမဲာ်နာ်က့န့ၣ် ကစၢ်ယွၤ 24 နၣ်ရံၣ်ပှဲၤပှဲၤန့ၣ် ကစၢ်ယွၤပာ်တီၢ်အကလုၢ်. အဃိန့ၣ် ခဲခဲလၢတၢ်မုၢ်တၢ်ဘိဒူၣ်န့ၣ်န့ၣ် ကယဲၢ်တၢ်လၢအိၣ်လၢပှၤဟီၣ်ခိၣ်ဖိတၢ်ပၢတၢ်ပြးအဖီလာ်န့ၣ်န့ၣ် ဘၣ်တူၢ်ဘၣ်ဃုာ်ခဲလၢာ်ခဲဆ့လီၤ. ဆၣ်ဖိကီၢ်ဖိန့ၣ် ဆိးက့ပူၤလီၢ်ပူၤကျဲ တၢ်သၣ်ဝံၤလီၤဒိ ပိာ်ထွဲထီၣ်ခံ တၢ်မုၢ်တၢ်ဘိလီၤညွံးလီၤဘဲနီၤ, တၢ်မုၢ်တၢ်ဘိလၢညါန့ၣ် အတလီၤညွံးလီၤဘဲဘၣ်. အအိၣ်ကန့ၣ် ထီဘိလီၤ နာ်က့ခဲလၢာ်ဒုး ဘၣ်တူၢ်ပိာ်ဝဲဒၣ်ပှၤဟီၣ်ခိၣ်ဖိအခံန့ၣ် ဒီးအိၣ်လၢဟီၣ်ခိၣ်ဖိတၢ်ပၢတၢ်ပြးဖီလာ်လီၤ. ဒ်သိး မူခိၣ်ကလူးသၢပူတပူလီၤ ဘၣ်ဟဲလီၤတဲာ်ပိာ်မုၣ်ကီၤလံၢ်အခံန့ၣ် Lucifer အခံန့ၣ် အဃိန့ၣ်န့ၣ် တၢ်မုၢ်တၢ်ဘိမတၤ တၢ်မုၢ်တၢ်ဘိလီၤညွံးလီၤဘဲနီၤ, ဘၣ်ဃုာ်ဒီးဆၣ်ဖိကီၢ်ဖိမတၤခဲလၢာ်ခဲဆ့လီၤ. ဘၣ်ကအုကစွါဃုာ်လီၤ. ပကဖးဖဲ ရိမ့ၤခိၣ် 8 ဆၢဖိ 19 ဆၢဖိ 22, ရိမ့ၤခိၣ် 8 ဆၢဖိ 19 ဆၢဖိ 22, လၢတၢ်သူၣ်ဆူၣ်သးဂဲၤအပူၤ, တၢ်ဘၣ်တ့ခဲလၢာ်အိၣ်ခိးကွၢ်လၢ်ကစၢ်ယွၤ ကလီၣ်ဖျါထီၣ်အဖိခွါတဖၣ်န့ၣ်လီၤ. အဂ့ၢ်ဒ်လဲၣ်န့ၣ်, တၢ်ဘၣ်တ့ ဘၣ်တၢ်စံၣ်ညီၣ်ဃာ်အီၤလၢ အတၢ်တိာ် ကကဲထီၣ်တၢ်ကလီကလီ, တမ့ၢ်ဖဲအသးဒၣ်ဝဲဘၣ်. မ့မ့ၢ် မ့ၢ်လၢကစၢ်ယွၤဘၣ်အသးလၢအကမ့ၢ်တၢ်ဒ်န့ၣ်အသိးအဃိလီၤ. နာ်သက့ တၢ်မုၢ်လၢ်အိၣ်ဒံးဝဲ, လၢမုၢ်ကအိၣ်ဝဲတနံၤဖဲတၢ်ဘၣ်တ့ကဘၣ်တၢ်မၤထူၣ်ဖျဲးထီၣ်ကွံာ်အီၤ လၢတၢ်ကဲကုၢ်လၢတၢ်ဟးဂူာ်ဟးဂီၤအဖီလာ်, ဒီးကန့ၢ်သါဃုာ်ကစၢ်ယွၤအဖိတဖၣ်အတၢ်သဘျ့ လၢအလၢအပှဲၤဒီးတၢ်လၤကပီၤန့ၣ်လီၤ. အဂ့ၢ်ဒ်လဲၣ်န့ၣ်, ပသ့ၣ်ညါလၢတုၤဆၢကတီၢ်ခဲအံၤန့ၣ်, တၢ်ဘၣ်တ့ခဲလၢာ်ကအုကစွါလၢတၢ်ဆူးတၢ်ဆါအပူၤ, ဒ်မိၢ်တဂၤအဟုးဆါ ဒီးကအုကစွါဝဲအသိးန့ၣ်လီၤ. ဟဲဖးန့ၢ်သုလံာ်ရိမ့ၤခိၣ် 8 ဆၢဖိ 19 တုၤလၢ 22 မ့ၢ်တၢ်လၢဟဲထီၣ်လံာ်စီဆှံပူၤ ဒ်သိး သုတမ့ၢ်ဒ်သိးလၢ တၢ်လၢယတဲဟဲထီၣ်လၢယကစၢ် ပှၤဟီၣ်ခိၣ်ဖိတၢ်ဆိကမိၣ်ဒၣ်ဝဲဘၣ်, အိၣ်လၢကစၢ်ယွၤကလုၢ်ကထါအပူၤ. မုၢ်ကပလဲၤဝဲဒၣ်ဃုထံၣ်လံနီၤ, ဃုထံၣ်လံ. ခဲခဲန့ၣ် နွံထံၣ်တထံၣ်, တၢ်လၢပမၤလိခဲန့ၣ် တုၤလၢပှၤဟီၣ်ခိၣ်ဖိ တဒိကနၣ်ကစၢ်ယွၤဘၣ်, ဃုထၢလၢ ပူထီၣ်ကစၢ်ယွၤ, အဲၣ်ဒိးလီၤအသးကစၢ်ယွၤ. အဃိန့ၣ် တၢ်ပိာ်ထွဲထီၣ်သးနွံထံၣ်ခဲအံၤ ပတဲဃုထံၣ်လံ. နွံထံၣ်ထံၣ်အီၤဒ်န့ၣ်န့ၣ် ပှၤဟီၣ်ခိၣ်ဖိန့ၣ်န့ၣ် ကဲက့ၤဒ်သိးလၢ မုၣ်ကီၤလံၢ်အကရူၢ်တပၤလံ. အခီပညီလဲၣ်, အခီပညီတဘျီခါန့ၣ်န့ၣ် တၢ်ဘၣ်တ့ခဲလၢာ်န့ၣ်န့ၣ် ကစၢ်ယွၤတၢ်ဘၣ်တ့ခဲလၢာ်န့ၣ် အိၣ်ဒံးလီၤမုၣ်ကီၤလံၢ် ဒီးမူခိၣ်လူၤသၢပူတပူန့ၣ်လီၤ. လၢပူထီၣ်အီၤ လၢတဒိကနၣ်အီၤဘၣ်, အဲၣ်ဒိးပာ်ထီၣ်ထီသး, အဲၣ်ဒိးလီၤအသးကစၢ်ယွၤ, မုၣ်ကီၤလံၢ်န့ၣ် အိၣ်လီၤ တၢ်ဘၣ်တ့ဝဲန့ၣ်လီၤ. နခဲခဲအံၤ မုၣ်ကီၤလံၢ်အသကိးဟဲအိၣ်ထီၣ်ဒီးတဖုဂၤဒီးလံ. ပတဲကန့ၣ်သ့, လၢမ့ၢ်ဝဲဒၣ်တၢ်ဘၣ်တ့အသီတကလုာ်အံၤလၢပကိးလၢအၤဒၣ်, ကစၢ်ယွၤတ့လီၤအၤဒၣ် ပှၤဟီၣ်ခိၣ်ဖိနၤယၤနီၤ, ကစၢ်ယွၤတ့လီၤလၢအကဲဂီၤဒၣ်ဝဲဒီး ကစၢ်ယွၤတၢ်ပညိၣ်ဂ့ၤဒိၣ်မးလၢအဝဲသ့ၣ်အဂီၢ်, ကစၢ်ယွၤဟ့ၣ်အီၤတၢ်စိတၢ်ကမီၤတၢ်ခွဲးတၢ်ယာ်လၢကပၢဝဲဒၣ်ဟီၣ်ခိၣ်တဖျၢၣ်အံၤလၢကစၢ်ယွၤအခၢၣ်သးနီၤ. ဟီၣ်ခိၣ်တဖျၢၣ်မ့ၢ်ဒၣ်ကစၢ်ယွၤတၢ်, တၢ်ဘၣ်တ့ခဲလၢာ်မ့ၢ်ကစၢ်ယွၤတၢ်, ဘၣ်ဆၣ်ဟီၣ်ခိၣ်တဖျၢၣ်အံၤ ကစၢ်ယွၤဟ့ၣ်အဝဲသ့ၣ်တၢ်ခွဲးတၢ်ယာ်လၢကပၢတၢ် နာ်က့ဟီဒုး ခဲခဲဟီဒုး ဟဲက့ၤဖျါလၢ မုၣ်ကီၤလံၢ်အသကိးဟဲအိၣ်ထီၣ်ဒီးတဖုဒီးလံလၢမ့ၢ်ဝဲဒၣ်အၤဒၣ်, ဒီးအၤဒၣ်ဒီး အၤဒၣ်အကလုာ်နီၤ, ခီပညီပှၤဟီၣ်ခိၣ်ဖိန့ၣ်န့ၣ် ပူထီၣ်ကစၢ်ယွၤ မုၣ်ကီၤလံၢ်အသကိးဟဲအိၣ်အါထီၣ်တဖုဒီးလံ. နာ်က့ဟီဒုး သ့ၣ်နီၣ်ထီၣ်ထီဘိ ကစၢ်ယွၤတၢ်သိၣ်တၢ်သီတၢ်ဘျၢလၢပာ်လီၤဝဲန့ၣ် ပှၤလၢပာ်ထီၣ်ထီသးကဘၣ်တၢ်ဆီၣ်လီၤ, ပှၤလၢဆီၣ်လီၤသးကဘၣ်တၢ်ပာ်ထီၣ်ထီ. အဃိန့ၣ် ခဲခဲအံၤ ပထံၣ်လၢတၢ်ဘၣ်တ့အသီတကလုာ်အံၤန့ၣ် လၢမ့ၢ်ဒၣ်ပှၤဟီၣ်ခိၣ်ဖိ အၤဒၣ်အကလုာ်အံၤန့ၣ် လီၤဃံၤပိာ်မုၣ်ကီၤလံၢ်အခံ, ပူထီၣ်ကစၢ်ယွၤ အဲၣ်ဒိးလီၤအသးကစၢ်ယွၤ လီၤဃံၤတမံၤဃီဒ်သိးမုၣ်ကီၤလံၢ်လီၤဃံၤလီၤ. နာ်က့အတကတၢၢ်ဖဲဖဲန့ၣ်ဘၣ်. ပကမၤလိအါဒံးဒီဒူၣ်ဒံး ကစၢ်ယွၤ အံၤဘျီဒုးကစၢ်ယွၤကမၤကဒီးဝဲကလဲၣ်, ကစၢ်ယွၤတၢ်ရဲၣ်တၢ်ကျဲၤအိၣ်ကဒီးကလဲၣ် လၢပှၤဟီၣ်ခိၣ်ဖိအဂီၢ်, လၢနၤနၤယၤယၤအဂီၢ် ပကစးမၤလိအါထီၣ်ခါဆူညါ. တနံၤညါပကတဲဘၣ်ပှဲၤ မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.